Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ, လၢအမ့ၢ်ဝဲဒၣ် January 22 သီ 2025, ဟါလီၤခီတၢ်ကစီၣ်တၢတဘိ ပကတဲလိာ်သးတၢ်ဂ့ၢ်ခံထံၣ်သၢထံၣ်, ကဘၣ်ဃးဝဲဒၣ်ဒီးအံၣ်စရ့လးတၢ်ဂ့ၢ်တၢတထံၣ်လၢတၢ်နုာ်လီၤဝဲဒၣ်ဆူ West Bank, ခံထံၣ်တထံၣ်ဘၣ်ဃးဝဲဒၣ်လၢ အံၣ်စရ့လး IDF သုးခိၣ်လၢအမ့ၢ်ဝဲဒၣ် Horowitz တဂၤန့ၣ် ဃ့အါထီၣ်အသးလၢ မူဒါအဂ့ၢ်, ဝံၤဒီးပိာ်ထွဲထီၣ်ခံ ပကတဲလိာ်သးလၢ အဝဲဒၣ်ခဲခဲအံၤ ပတဲဝဲဒၣ်လၢအမဲရကၤနီၤ ပဒိၣ်ထီၣ်သီတဖု ဘၣ်ဃးလၢကထၢဝဲဒၣ် စံးဘှါယ့ထံကီၢ် လၢဟဲဆှၢနုာ်ဟဲဆါနုာ်တၢ်လၢကီၢ်သ့ၣ်တဖၣ်န့ၣ် terrorist နီၤ tax သ့ၣ်တဖၣ်န့ၣ် တၢ်ပိာ်ထွဲသ့ၣ်တဖၣ်န့ၣ်မ့ၢ်နီၤ ပကတဲလိာ်သး မ့ၢ်ဘၣ်တဲန့ၣ် ခဲခဲန့ၣ် ကကဲဝဲဒၣ်လၢစံးဘှါယ့အတၢ်ဒုးမ့ၢ်နီၤ, စံးဘှါယ့တၢ်ဒုး အမဲရကၤတမၤဘၣ်ထွဲဘၣ်ဃးအသးလၢတၢ်ဒုးဘၣ်, ဘၣ်ဆၣ်သနာ်က့ မ့မ့ၢ်လၢစံးဘှါယ့တခီပၤန့ၣ် အမဲရကၤကဂဲၤလိာ်ဝဲဒၣ်လၢ ပတဲန့ၣ်မးလၢ အဒ်သိးတၢ်ဒုးပိၢ်စၢ်န့ၣ်မ့ၢ်နီၤ ဒီးလၢစံးဘှါယ့အကျါန့ၣ် ခဲခဲအဆိကတၢၢ်န့ၣ် ယအဲၣ်ဒိးဒုးကနၣ်ဆိဝဲဒၣ်လၢ နီၢ်ကီၢ်ယအဲၣ်ဒိးဒုးကနၣ်ဝဲဒၣ်လၢ Justin Trudeau အဝဲဒၣ် Canada ကီၢ်ခိၣ်ကတိၤတၢ်ဘၣ်ဃးဝဲဒၣ်လၢ terrorist မ့ၢ်နီၤ, တခါအံၤလၢအဝဲဒၣ်အမဲရကၤကဟံးအီၤ tax န့ၣ် စးလၢ25%န့ၣ်လီၤ. 25%နီၤ, ဒီးမ့မ့ၢ်လၢ Mexico န့ၣ် 25%, Canada 25%, တရူးဟီဒ်န့ၣ် 10%. ဖဲလၢ Donald Trump လီၤဝဲဒၣ် campaign ဆၢကတီၢ်န့ၣ် အဝဲတဲဝဲဒၣ်လၢ သးကထၢဝဲဒၣ်တရူးန့ၣ် 60%, ကလုၢ်ဆူၣ်မး ကပြၢတရူး, ဖဲခဲခဲန့ၣ်လီၤစၢ်လံနီၤ လီၤစၢ်လံ, ထၢက့ၤတရူး ကၠီညါဝဲဒၣ်လံမ့ၢ်နီၤ ကထၢက့ၤဝဲဒၣ်တရူးန့ၣ် ထဲ 10%လီၤ. 10%လၢကစးထီၣ်ဝဲဒၣ်လၢ February 1 သီ, ကိးဂၤဒဲးလီၤ, Canada ဂ့ၤ Mexico ဂ့ၤ တရူးဂ့ၤ ဒီးလၢထံကီၢ်လၢအဝဲသ့ၣ်အိၣ်ဝဲဒၣ်လၢ checklist က့ၤဃုကွၢ်ဝဲဒၣ် က check ကွၢ်ဝဲဒၣ်ထံကီၢ်ဖဲလဲၣ်တဘ့ၣ်လဲၣ်လၢကဘၣ်မၤထီၣ်ဝဲဒၣ် tax ကတုၤဃီၤဝဲဒၣ်လၢ Europe မနုၤမတၤ တုၤလၢအံၤမ့ၢ် Asia တရၢန့ၣ်, ခဲခဲန့ၣ် ပကကနၣ်သကိးဝဲဒၣ် အဝဲဖဲမ့ၢ်နီၤ War in Ukraine would have never happened if I were president, but that couldn't happen because the You've called for a ceasefire in Ukraine. If Vladimir Putin doesn't come to the table to negotiate with you, will you put additional sanctions on Russia? Sounds likely. And do you think that the war should be frozen currently along The war should have never started. If you had a competent president, which you didn't, the war wouldn't have happened. The war in Ukraine would have never happened if I were president. But that couldn't happen because the election was rigged. Yeah, go ahead. We know that a win-win or a win-win-win is not just possible, it is desirable. And our focus is remaining calm, remaining strong, and responding as necessary to actions by the United States. အဝဲန့ၣ်စဲစဲလီၤနီၤ, မ့ၢ်ကလၢပှၤသံကွၢ်ဘၣ်ဃးလၢ Ukraine တၢ်ဒုးဂၤန့ၣ် ပတတဲဘၣ် ပကတဲလီၢ်ခံတဘိ, ပကတဲဆိဝဲဒၣ်လၢမ့ၢ်ကယတဲဝဲဒၣ်အံၣ်စရ့လးတၢ်ဂ့ၢ်တကဲး, ဒီးဘၣ်ဃးလၢ terrorist ခဲခဲအံၤမ့ၢ်နီၤ, က့ၤဒၣ်လၢခီၣ်ထံးဖဲဖဲအံၤ, တနံၤညါအံၤ ပမၤန့ၢ်ဝဲဒၣ်တၢ်ကစီၣ်နီၤ တၢတခါ January သီ 20 Donald Trump ထီၣ်ဝဲဒၣ်လၢ office, January 21 သီ အဝဲ မ့ၢ်နဃိလဲၣ် January 19 သီန့ၣ် တၢ်ပတုာ်တၢ်ခးလၢ Gaza, January သီ 20 Donald Trump ထီၣ်ဝဲဒၣ်လၢ office, January သီ 21 သီ အဝဲဒၣ် အံၣ်စရ့လး IDF သုးသ့ၣ်တဖၣ်န့ၣ် ဂီၤကၢ်ထီၣ်သးဒီးကါမုၢ်ကါထံး အဝဲနုာ်လီၤဝဲဒၣ်ဆူ West Bank လၢပကိးဒၣ်ဝ့ၢ် Jenin အတၢ်ရဲၣ်တၢ်ကျဲၤန့ၣ် ဒ်သိးပတဲတ့ၢ်အသိးန့ၣ်လီၤ. အဝဲ အံၣ်စရ့လးအိၣ်ဒီးအတၢ်တိာ်လၢ ကလဲၤဆှၢအါထီၣ်ဝဲဒၣ် အပှၤထံဖိကီၢ်ဖိကမျၢၢ်ဖိကလဲၤအိၣ်ဝဲဒၣ်လၢဝ့ၢ် Jenin ဖဲဖဲန့ၣ် ကလဲၤအိၣ်အဂီၢ်န့ၣ် နလဲၤအိၣ်လီၤနဘၣ်တ့ထီၣ်နဒၢးမ့ၢ်ဧါ. အဃိန့ၣ် ကတ့ထီၣ်န့ၢ်ဝဲဒၣ်ဒၢး ကတ့ထီၣ်န့ၢ်ဝဲဒၣ်တၢးသ့ၣ်တဖၣ်န့ၣ် တစှၤန့ၢ်ဝဲဒၣ်အဖျၢၣ် 5000 ဘၣ်. တၢ်ရဲၣ်တၢ်ကျဲၤအိၣ်ပာ်ဝဲဒၣ်လၢမဟိ တဟိလံ. ဘၣ်ဆၣ်သနာ်က့ဒီး အဝဲဟိတံၢ်အဃးသးခီဖျိသးလၢ UN တြီဝဲ ဒီးအမဲရကၤဖဲန့ၣ် ဆၢကတီၢ်ဒီး Joe Biden အစိၤန့ၣ် Joe Biden တြီစ့ၢ်ကီးဝဲဒၣ် အမဲရကၤဝဲဒၣ်လၢအတမၤထွဲဝဲဒၣ် တၢ်သိၣ်တၢ်သီလၢတၢ်ပာ်လီၤနီတဘျီခါလၢ တၢ်ခွဲးလီၤန့ၢ်အီၤ West Bank န့ၣ် Palestine အိၣ်တၢ်လီၢ်လၢ three zone မ့ၢ်နီၤ လၢယတဲအပူၤကွံာ် သုမ့ၢ်သ့ၣ်နီၣ်ထီၣ်က့ၤဘၣ်ဃးလၢ three zone ဟီၣ်ကဝီၤတၢ ဟီၣ်ကဝီၤခံ ဟီၣ်ကဝီၤသၢတခါန့ၣ် ဒီးပတတဲလၢသီတဘျီ မ့ၢ်တဲထီထီၣ်လီၤ. အဃိန့ၣ် ပှၤလၢမ့ၢ်ကနၣ်ဝဲညီနုၢ်န့ၣ် သုကသ့ၣ်နီၣ်ထီၣ်က့ၤလီၤမ့ၢ်နီၤ. ဒီးအဝဲအါန့ၢ်န့ၣ်န့ၣ် zone တအိၣ်လၢၤဘၣ် zone သ့ၣ်တဖၣ်န့ၣ်ဒီး အဝဲ တၢ အဝဲဒၣ်တၢ်လီၢ်လၢအဝဲ Palestine အိၣ်တၢ်လီၢ်န့ၣ် Palestine ဖိအိၣ် အဝဲဒၣ်ကမျၢၢ်ဖိအိၣ် ပဒိၣ်အိၣ်ဒၣ်ဝဲ အဝဲဒၣ်အံၣ်စရ့လးန့ၣ် ကွၢ်ထွဲဘၣ်ဃးလၢ နီၢ်နီၢ်အံၣ်စရ့လး တမၤဘၣ်ထွဲသးနီတမံၤဒီးခံ အဝဲဒၣ် zone ခံန့ၣ် အဝဲ Palestine အိၣ်တၢ်လီၢ် ပဒိၣ်အိၣ်တၢ်လီၢ် ဘၣ်ဆၣ်သနာ်က့န့ၣ် ပှၤကွၢ်ထွဲဒၣ်တၢ်ဘံၣ်တၢ်ဘၢသူၣ်တၢ်ဟူးတၢ်ဂဲၤန့ၣ် အကဲဝဲဒၣ်လၢအံၣ်စရ့လး လီၢ်နီၣ်ဂံၢ်သၢန့ၣ် ခဲလၢာ်ခဲဆ့န့ၣ် ဘၣ်ထွဲဘၣ်ဃးဝဲဒၣ်လၢပၢပြးယီၤ သုးယီၤန့ၣ် Palestine အိၣ်တၢ်လီၢ်န့ၣ် ဘၣ်တၢ် control အီၤလၢအံၣ်စရ့လး အသုးမ့ၢ်နီၤ ခဲခဲအံၤဒုဒီး အဝဲဒၣ်အံၣ်စရ့လးဒီးကလဲၤမၤအါထီၣ်ဝဲဒီးဝဲဒၣ် အတၢ်လီၢ်တၢ်ကျဲဖဲန့ၣ် ကကဲထီၣ် zone 4 အါဒီး ပတသ့ၣ်ညါနာ်က့ ကဲထီၣ်သးတသ့ဘၣ်. လၢတၢ်နဲၣ်လီၤဃာ်လီၢ်ခီၣ်ထံးခါန့ၣ် အိၣ်ဝဲဒၣ် zone 3 လီၤ. လၢ West Bank တဘ့ၣ်န့ၣ်မ့ၢ်နီၤ ခဲပတတဲ Gaza ဘၣ် Gaza ပြဿနာ မးတဝံၤဒံးဘၣ်န့ၣ် ခဲကဲန့ၣ် အံၣ်စရ့လးစးထီၣ်ဝဲတၢ်ဖံးတၢ်မၤလၢ West Bank တခီပၤ ဒ်သိးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. မ့ၢ်အဘၣ်အတဘၣ်ဟါန့ၣ် အိၣ်ဝဲဒၣ်လၢပှၤကနၣ်တၢ်ဖိတဂၤတဂၤ အကစၢ်တၢ်ပဲာ်ထံနီၤဖးက့ၤဒၣ်လီၤ တၢ်ကစီၣ်အီၤဒုးတဲဝဲဒၣ်ဒ်န့ၣ် မ့ၢ်နီၤ ဒီး အဝဲ ဝဲနုာ်လီၤလံ ခဲကဲဝဲနုာ်လီၤဒီဒူၣ်ဒီထၢ ဒီးကါမုၢ်ကါထဲကစးထီၣ်ဝဲဒၣ်လီၤနီၤ စးထီၣ်ဖံးတၢ်မၤဘၣ်မနုၤဃိလဲၣ် တၢ်ဂ့ၢ်တခါန့ၣ်န့ၣ် Trump အဝဲဒၣ် ပှၤ Trump ထုးဝဲဒၣ်လံမ့ၢ်နီၤ လၢပှၤ ban ဝဲဒၣ် ပှၤတြီဝဲဒၣ်လၢအံၣ်စရ့လးတၢ်ဟူးတၢ်ဂဲၤတခါန့ၣ် Trump ဟဲက့ၤဟံးထီၣ်ဝဲဒၣ်ဒီး Trump စဲးလီၤဝဲဒၣ်မံၤလၢအံၣ်စရ့လးမၤဝဲဒၣ်သ့န့ၣ်လီၤ. ဒီးအဃိသတးန့ၣ် အံၣ်စရ့လးကစဲးမၤဝဲဒၣ်န့ၣ်လီၤ. ဒီးအါန့ၣ်န့ၣ် Trump တဲဝဲဒၣ်ဖဲလၢအလီၤ campaign ဆၢကတီၢ်န့ၣ် တဲစ့ၢ်ကီးဝဲဒၣ်လၢ အမဲရကၤအရူၢ်အတ့ ပဒိၣ်တၢ်ဖံးတၢ်မၤအလီၢ်ကျဲသ့ၣ်တဖၣ်န့ၣ်န့ၣ်နီၤ ကက့ၤပၠီဃီၤဝဲဒၣ်ဆူယရူၤၡလ့ၣ်ခဲလၢာ် ဒီးကပာ်ကဒုးကဲထီၣ်ဝဲဒၣ်ယရူၤၡလ့ၣ်န့ၣ်လၢအံၣ်စရ့လးအဝ့ၢ်ခိၣ်လီၤ. ပမ့ၢ်ကနၣ်ကဲန့ၣ် ဘၣ်သ့ၣ်သ့ၣ်ပှၤကညီတဘျီတခီၣ်န့ၣ် ပက confuse မ့ၢ်နီၤ ပတယာ်တဘၣ်အါအါဘၣ် ဒီးယရူၤၡလ့ၣ်ဒီး တၢ်သ့ၣ်ညါလၢအံၣ်စရ့လးအဝ့ၢ်ခိၣ်လၢညါလၢပျၢၤလၢလံာ်စီဆှံအပူၤမနုၤမတၤ ဒီးအမ့ၢ်ဒၣ်ကယဲၢ် ဘၣ်ဆၣ်သနာ်က့ ပမ့ၢ်က့ၤကွၢ်က့ၤလၢ နီၢ်ခိတခီပၤလၢ တၢ်ဟူးတၢ်ဂဲၤလၢထံရူၢ်ကီၢ်သဲးတခီပၤဒ်န့ၣ် အံၣ်စရ့လးအဝ့ၢ်ခိၣ်န့ၣ် အိၣ်ဝဲဒၣ်လၢ Tel Aviv တမ့ၢ်ဝဲဒီးလၢ အဝဲဒၣ် ယရူၤၡလ့ၣ်ဘၣ်. ဒီးဘၣ်မနုၤအဃိလဲၣ် ကယဲၢ်မ့ၢ်ထံကီၢ်လၢအလဲၤဆီလီၤဝဲဒၣ် embassy န့ၣ် အလဲၤအိၣ်ဝဲဒၣ်လၢ Tel Aviv ခဲလၢာ်လီၤနီၤ. ဘၣ်စံးဘှီယဲၢ်အကျိၤအကျဲ မနုၤမတၤတၢ်ခဲလၢာ်ခဲဆ့ဒီးပဒိၣ်ရူၢ်တ့လဲၤအိၣ်န့ၣ် အိၣ်ဖဲန့ၣ်လီၤ. ဘၣ်ဆၣ်သနာ်က့ အမဲရကၤန့ၣ် ကဟံးထီၣ်ဝဲဒၣ်အရူၢ်တ့ခဲလၢာ်ခဲဆ့န့ၣ် ကက့ၤသုးဝဲဒၣ်ဆူယရူၤၡလ့ၣ် ဒ်သိးပတဲန့ၣ် မ့ၢ်ဟီၣ်ခိၣ်ဒီတဖျၢၣ် international ပာ်ပနီၣ်တပာ်ပနီၣ်ဘၣ်ဆိ Trump မ့ၢ်ဘၣ်အသးလၢကဘၣ်က့ၤပာ်ဖဲန့ၣ်ဒီး ကဘၣ်က့ၤပာ်ဖဲန့ၣ်လီၤ. အဝဲန့ၣ်တၢ်ဘၣ်ဝဲဒၣ် Trump အသးန့ၣ် Trump ကမၤဝဲဒၣ်ဒ်န့ၣ်လီၤ. ဒ်သိးလၢပသ့ၣ်ညါညီနုၢ်အသိး မ့မ့ၢ်တၢ်ဘၣ် Trump အသးန့ၣ် အဝဲဒၣ်အမၤဝဲဒၣ်လီၤနီၤ. ဘၣ်ပှၤအါဂၤသး တဘၣ်ပှၤအါဂၤသး အလိၣ်ထဲလဲၣ် အတလိၣ်ထဲလဲၣ် အဘၣ်ယိၣ်ထဲလဲၣ် consequence ကပိာ်ထီၣ်ခံထဲလဲၣ်န့ၣ် Trump တစ့ၢ်ဝဲဒၣ်နီတမံၤဘၣ်. အဝဲန့ၣ် Trump နာ်ဝဲဒၣ်လၢကဘၣ်မၤဝဲဒၣ်န့ၣ်လီၤ. အန့ၣ်တခါ ဒီးအခါတမံၤလၢ ဖဲဖဲအံၤန့ၣ် နကထံၣ်ဝဲဒၣ်နီၤ ပကက့ၤဝဲနုာ်ဝဲဒၣ်လၢ Gaza ပူၤတစဲးဖိ, ခဲခဲအံၤန့ၣ် ခံဝီတဝီလၢ Gaza အပူၤန့ၣ် ပထံၣ်ဘၣ်လၢမဟါတဝီလီၤ တၢ်ဆီတလဲနီၤ သုးအဂၤ hostage 33 ဂၤ ဒီးပှၤထီၣ်ဖိ အဂၤ 91 တဝီဆီတလဲလံ ခံဝီတဝီဒီး ပနၢ်ဟူဘၣ် တကဲထီၣ်သးဒံးဘၣ် ဘၣ်ဆၣ်န့ၣ်တၢ်နာ်ဝဲဒၣ်လၢတနွံညါအံၤတီၢ်ပူၤတတီၤတီၤန့ၣ် ကကဲထီၣ်ဒီးသးအသီတဝီ လၢတၢ်ကဆီတလဲဝဲဒၣ်န့ၣ်လီၤ. ဒီးလၢဝဲန့ၣ်လၢ hostage သ့ၣ်တဖၣ်န့ၣ်န့ၣ် တၢ်ကဆှၢက့ၤအီၤမ့ၢ်ဂ့ၤ ဒီးတၢ်ကပျဲလီၤက့ၤဝဲဒၣ် ပှၤထီၣ်ဖိ Palestine သ့ၣ်တဖၣ်မ့ၢ်ဂ့ၤန့ၣ် နာ်ဝဲဒၣ်လၢတနွံညါအံၤအိၣ်ထီၣ်ဝဲဒၣ်န့ၣ်လီၤ. ဒီးလၢအကျါန့ၣ် ကီၢ်ကၠီၣ်တဲၣ်နာ်က့န့ၣ် အိၣ်ခိးကွၢ်လၢ်ဝဲဒၣ် ပှၤလၢတၢ်ဖီၣ်န့ၢ်အီၤအကျါန့ၣ် အိၣ်စ့ၢ်ကီးဝဲဒၣ်ကၠီၣ်တဲၣ်ဖိန့ၣ်လီၤ. ဒီးနာ်ဝဲဒၣ်လၢ ခံဝီတဝီန့ၣ် ကပၣ်ဃုာ်န့ၣ်လီၤ. ဘၣ်ဆၣ်နာ်က့ပၣ်တပၣ်ဒ်ပတသ့ၣ်ညါဘၣ်မ့ၢ်နီၤ. အန့ၣ်တခါ ဒီးပိာ်ထွဲထီၣ်ခံလၢသုးခိၣ်တဂၤ သုးခိၣ်နီၤ လၢတၢ်တဂၤအံၤမ့ၢ်နီၤ တၢ်တဂၤအံၤ အဝဲ ဟါလဝံၣ်နီၤ IDF သုးခိၣ်ဖးဒိၣ်ဒိၣ်ကတၢၢ်လၢဟါလဝံၣ်တဂၤအံၤန့ၣ် တဲဝဲဒၣ်လၢ ကဟးထီၣ်က့ၤဝဲဒၣ်လၢမူဒါနီၤ. အဝဲကဟးထီၣ်ဝဲဒၣ်လၢမူဒါ တခီမ့ၢ်လၢတခီမ့ၢ်န့ၣ် တၢ်တဂၤအံၤနီၤ အဝဲ ကၠီညါလီၤဝဲဒၣ်လံ တဲလီၤဝဲဒၣ်လံ နာ်က့န့ၣ် အကဟးထီၣ်ဝဲဒၣ်လၢ လါမးရှး 6 သီ ခဲကဲဒီးအမူဒါအိၣ်ဒံး နာ်က့န့ၣ် အတဲလီၤဆိပာ်စၢၤဝဲဒၣ်လံလၢသးကဟးထီၣ်ဝဲဒၣ်လၢသးမူဒါန့ၣ်လီၤ. ဒီး the reason why ဘၣ်မနုၤအဃိလၢအဝဲဒၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်န့ၣ်လဲၣ်. တမ့ၢ်လၢ Netanyahu ဟီၣ်ဟးထီၣ်ဘၣ်, တမ့ၢ်လၢပှၤဟီၣ်ဟးထီၣ်နီတဂၤဘၣ်. အမၤဘူၣ်တၢ်ကနးလီၤ ဖဲလၢတၢ်ဒုးဆၢကတီၢ်န့ၣ် သနာ်က့န့ၣ် အဝဲဃ့ဟးထီၣ်ကွံာ်သးန့ၣ် ခီဖျိသးလၢအဝဲန့ၣ် အ feel guilty အတူၢ်ဘၣ်ဝဲဒၣ်လၢ တၢ်ကဲထီၣ်သးလၢအံၣ်စရ့လး Hamas ဝဲနုာ်လီၤခးဖဲ October 7 သီ 2023 မဟူးတနံၣ်န့ၣ်သ့နီၤ ဖဲတၢ်စးထီၣ်ဝဲဒၣ်တနံၤဃီအဝဲန့ၣ် အံၣ်စရ့လးထံဖိကီၢ်ဖိကမျၢၢ်ဖိ ဘၣ်သံဝဲဒၣ် 1500 နီၤ, မ့ၢ်ဘၣ် 1200 ဘျဲၣ် ဖဲန့ၣ်မ့ၢ်နီၤ, ဒီးဘၣ်ဒိဘၣ်ထံးအိၣ်ဒံးတၢ်က့ၤဖီၣ်ပၠးတနီၤ, အဝဲန့ၣ်န့ၣ် တဲဝဲဒၣ်လၢခီပညီ အဝဲဒၣ် take ဝဲဒၣ် response နီၤ, အဝဲဒၣ်အဲၣ်ဒိးဟံးဝဲဒၣ်မူဒါလၢ အဝဲသးညၣ်မ့ၢ်နီၤ, သးမ့ၢ်ဝဲဒၣ်ခိၣ်နၢ်တဂၤလၢအညၣ်, သးမ့ၢ်ဝဲဒၣ်သုးခိၣ်တဂၤလၢအညၣ်, တၢ်မၤမူဒါတလၢပှဲၤလၢသးကဒီသဒၢဝဲဒၣ်သးထံဖိကီၢ်ဖိကမျၢၢ်ဘၣ်, ဒီးတုၤဒၣ်လဲာ်တၢ်ဘၣ်ကဲထီၣ်သးတုၤလၢအပတီၢ်ဝဲန့ၣ်န့ၣ်အဃိန့ၣ် အဝဲဒၣ် ပဝဲဒၣ်န့ၣ် အဲၣ်ဒိးတဲဝဲဒၣ်သးမ့ၢ်ဝဲဒၣ်ခိၣ်နၢ်လၢအညါ သးတကြၢးဝဲဒၣ်လၢမူဒါဆူမဲာ်ညါလၢၤဘၣ်လၢသးကဘၣ် ကွၢ်ထွဲဝဲဒၣ်ထံဖိကီၢ်ဖိကမျၢၢ်န့ၣ်ဘၣ်, ဘၣ်မနုၤအဃိလဲၣ် သးညါမ့ၢ်နီၤ အဃိန့ၣ် သးမ့ၢ်ဆဲးမၤဒံးဝဲဒၣ်အပိၢ်စၢ်န့ၣ်ဒီး ထံဖိကီၢ်ဖိန့ၣ် တန့ၢ်ဝဲဒၣ်တၢ်ဒီသဒၢဘၣ်န့ၣ်လီၤ. လၢသးတၢ်ဂံၢ်စၢ် သးတၢ်ကမၣ် လၢအဝဲဒ်အံၤအဖီခိၣ်န့ၣ် သးဟံးမူဒါလၢ သးကစံၣ်လီၤဝဲဒၣ်လၢ်လီၤန့ၣ်လီၤ. ဒီးကစံၣ်လီၤဝဲဒၣ်န့ၣ်လီၤ. ဒီးဖဲန့ၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် လဲၤနၢ်ဟူဝဲဒၣ်လၢ သုးခိၣ် Hagari တဂၤအံၤန့ၣ် ကညီဝဲဒၣ်လၢကဟးထီၣ်န့ၣ် အံၣ်စရ့လးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကိးပသူကိးပသီတဲဝဲဒၣ် သ့ဝဲလဲၣ် ဟးထီၣ်ထဲသုးခိၣ်တဂၤဒုတသ့ဘၣ်တဲဝဲဒၣ်, န့ၣ်ထါယၢ်ဟူကဘၣ်ဟးထီၣ်က့ၤ, အိၣ်တဘျုးဂၤဒံးတဲဝဲဒၣ်လၢအဝဲပကတဲလၢ န့ၣ်ထါယၢ်ဟူအခီၣ်ထံးစုစ့ၣ်စုထွဲတဂၤန့ၣ် ကဘၣ်ဟးထီၣ်န့ၣ်တဘျုးဂၤဒံးတဲဝဲဒၣ်, ဟးထီၣ်ထဲသုးခိၣ်တဂၤသ့ဝဲလဲၣ် န့ၣ်ဒိၣ်ကဘၣ်ဟးထီၣ်, ကီၢ်ခိၣ်န့ၣ်ကဘၣ်ဟးထီၣ်က့ၤနီၤ, ဒီးဒ်သိးယတဲန့ၣ် ယကွၢ်ကွၢ်ကွၢ်ပှၤအံၣ်စရ့လးထံဖိကီၢ်ဖိကမျၢၢ်တရၢအံၤန့ၣ် အဝဲ ဘၣ်ဒီး ဒ်သိးပတဲန့ၣ်နီၤ အါစုအါဘျီန့ၣ် ပအိၣ်လၢပကီၢ်ပူၤန့ၣ် ပကီၢ်န့ၣ် တၢ်ဆီၣ်သနံးဟဲဘၣ်ပှၤကဲလဲၣ် ပကီၢ်န့ၣ် အဝဲဒၣ်ဒုၣ်ဒါဟူးဂဲၤလၢပဖီခိၣ်လဲၣ်န့ၣ် ပတသ့ၣ်ညါဘၣ်, ပတသ့ၣ်ညါဘၣ် ပတနၢ်ပၢၢ်ဘၣ်, ဒီးပပာ်ဒ့ၣ်ပာ်ကမၣ်ဝဲဒၣ်လၢပကီၢ်ခိၣ်ကီၢ်နၢ် ဒ်သိးလၢဝဲပအိၣ်လၢတၢ်ချၢန့ၣ် ပကွၢ်လၢ န့ၣ်ထါယၢ်ဟူန့ၣ် အမၤတၢ်န့ၣ်အဘၣ်လီၤ. တၢ်အမၤတၢ်လၢ မ့မ့ၢ်တဲလၢ မၤတၢ်လၢအနီၢ်ကစၢ်တၢ်ဘၣ်ဘျုးအဂီၢ်ဒီး တသ့ၣ်ညါက့ဘၣ် မ့ၢ်တဲလၢ အမၤဝဲဒၣ်လၢ ဒီသဒၢဝဲဒၣ်ထံဖိကီၢ်ဖိကမျၢၢ်ဒီး ပှၤအါဂၤကွၢ်ဝဲဒၣ်ဖျါရှဲရှဲလီၤ. သနာ်က့လၢဘျီဝဲအံၤဒီး လၢတၢ်ဆီၣ်သနံးယၢ်ပာ်ယၢ်ပာ်န့ၣ်ဒီး အကစၢ်မၤညီဝဲဒၣ် ceasefire တၢ်ပတုာ်တၢ်ခးလၢ Gaza အပူၤ အနီၢ်ကီၢ်ဒ်န့ၣ် အနီၢ်ကီၢ်န့ၣ် အကစၢ်သးတအဲၣ်ဒိးမၤဘၣ်. အဃိသတးတၢ်ဆီၣ်သနံးအါပာ်အါပာ်အဖီခိၣ်န့ၣ်ဒီး ဘၣ်မၤဝဲဒၣ် အနီၢ်ကီၢ်န့ၣ် အဲၣ်ဒိးဆၢထၢၣ်ဝဲဒၣ်ဒူဒူတဲာ်တဲာ်လၢ အကမျၢၢ်ဖိအဂီၢ်လီၤ. န့ၣ်ထါယၢ်ဟူန့ၣ် မ့ၢ်ကွၢ်တကပၤန့ၣ် ဖးဆူၣ်ညါမ့ၢ်နီၤ. သနာ်က့ဒီး ဒ်သိးပတဲန့ၣ် ထီဘိန့ၣ် ခိၣ်နၢ်ဒုးတလၢတပှဲၤခဲလၢာ်ဘၣ်. အတၢ်ဂံၢ်စၢ်အိၣ် အတၢ်ဂံၢ်ဆူၣ်အိၣ် သနာ်က့မ့မ့ၢ်ဘၣ်ကွၢ်လၢအဆၢထၢၣ်ဝဲဒၣ်လၢပှၤကလုာ်အဂီၢ်ဒီး ဖးကနးညါန့ၣ်ထါယၢ်ဟူ ဘၣ်ဆၣ်သနာ်က့ဒီးကမျၢၢ်ဒုး ဒ်သိးပတဲန့ၣ်နီၤ လၢတစဲးဘၣ်တရၢန့ၣ်ဒီး စးဒးပၠး ဟီစံၣ်ဝဲဒၣ်လဲၤလူၤ မ့ၢ်န့ၢ်ထီၣ်ဝဲဒၣ်လၢအကီၢ်ခိၣ်သီတဂၤဒုး ကမၤဝဲပိၢ်စၢ်ကဲလဲၣ် ပတသ့ၣ်ညါဘၣ်မ့ၢ်နီၤ. အန့ၣ်တခါ လၢပတဲဘၣ်န့ၣ်လိာ်သး ဒီးခဲကဲပကလဲၤဝဲဒၣ်ဆူမဲာ်ညါတခါနီၤ နကထံၣ်ဝဲဒၣ်ပှၤခံဂၤအံၤ ခဲကဲပကတဲဝဲဒၣ်လၢစံးဘှါယတၢ်ဒုးမ့ၢ်နီၤ စံးဘှါယတၢ်ဒုးန့ၣ် အဝဲ အိၣ်မတၤလီၤ ခဲခဲအံၤန့ၣ် ယကဒုးနဲၣ်သုတၢ်ဂီၤတဘ့ၣ်နီၤခီဒံး အဝဲဖဲသုထံၣ်ဝဲဒၣ်တၢ်ဂီၤမူပူၤန့ၣ်နီၤ သုကထံၣ်ဝဲဒၣ်လၢ Xi Jinping ဒီးအဝဲဒၣ် Putin ကတိၤတၢ်နီၤ ပှၤခံဂၤအံၤမၤထီထီၣ်ဝဲဒၣ်အတၢ်ရ့လိာ်မုာ်လိာ်ပတီၢ်လံ ဖီၣ်လီၤစုဃံးထီၣ်လံ. ဒီးမ့မ့ၢ်က့ၤကွၢ်ဝဲဒၣ်လၢဟီၣ်ခိၣ်ချၢခဲခဲအံၤန့ၣ် သမူသကိးသ့ၣ် ထံကီၢ်လၢအအိၣ်ဒီး super power လၢအဒိၣ်စိခဲခဲန့ၣ် အဝဲဒၣ် အိၣ်ဝဲဒၣ်သၢဘ့ၣ်လီၤ. ခဲခဲန့ၣ် ပကကွၢ်ဝဲဒၣ်ဖဲဖဲအံၤ Russia Putin အဝဲဒၣ် Xi Jinping တရူး အမဲရကၤ Donald Trump အဝဲအံၤ Donald Trump တၢ်သၢဂၤန့ၣ် မ့ၢ်ဝဲဒၣ်ထံကီၢ်လၢ သၢဘ့ၣ်လၢခဲခဲန့ၣ် super power ပြၢလီၤအသး တဂၤဂၤလၢတစီၤဘၣ်နီၤ တဂၤဂၤလၢသးဝဲ သးအနၢ်အိၣ်က့ၤ တဂၤဂၤလၢသးနၢ်အိၣ်က့ၤ သးအနၢ်အိၣ်လဲၤလဲၤလီၤဒီးအဝဲန့ၣ်န့ၣ် တညီဘၣ်. ဖဲလၢ Trump ထီၣ်ဝဲဒၣ်လၢ office ပူၤလံ Trump ပၢဝဲဒၣ်အမဲရကၤခဲခဲလံန့ၣ် ဆၢကတီၢ်ဝံၤအလီၢ်ခံတသီနီၤ Xi Jinping ဒီးအဝဲဒၣ် Moscow Putin န့ၣ် အဝဲသ့ၣ်အိၣ်ဖှိၣ်ဝဲဒၣ်လၢ online အိၣ်ဖှိၣ်ဝဲဒၣ်လၢ video call န့ၣ် တဲသကိးတၢ် ဒီး ကြေညာ စ့ၢ်ကီးဝဲဒၣ်လၢအဝဲသ့ၣ်ခံဂၤန့ၣ် ခဲခဲအံၤန့ၣ် ကဖီၣ်လီၤစု ကမၤသကိးတၢ် ကလဲၤသကိးတၢ်နီၤ ဒီးတဲဝဲဒၣ်အမဲရကၤမ့ၢ်အဲၣ်ဒိး ဟဲမၤသကိး မၤသကိးသ့ ဒ်သိးလၢဟီၣ်ခိၣ်ချၢတဖျၢၣ်အံၤန့ၣ် အဲၣ်ဒိးလၢအကျိၤအကျဲန့ၣ် အဝဲသ့ၣ်န့ၣ် အဲၣ်ဒိးပြၢဝဲဒၣ်ဒီးအမဲရကၤ ဒ်သိးလၢအမဲရကၤအဲၣ်ဒိးပြၢဒီးအီၤအသိးန့ၣ်မ့ၢ်နီၤ ဒီးတၢ်ဂ့ၢ်တခါန့ၣ်ဒီး ဒ်သိးပသ့ၣ်ညါတ့ၢ်အသိးလီၤ နၤပြၢယၤပြၢလီၤ ပြၢလၢသုးနီၣ်ဂံၢ် ပြၢလၢသုးလၢသံၣ် ပြၢလၢစံးဘှါယ့ၢ် ဒီးခဲခဲအံၤန့ၣ် ပကကတဲန့ၣ်လိာ်သးနီၤ အဝဲပှၤသၢဂၤလၢ ခဲခဲဟီၣ်ခိၣ်ဒီတဖျၢၣ်ကွၢ်ကၠူၣ်ဝဲဒၣ်လၢ Trump ထီၣ်ဝဲဒၣ်ကီၢ်ခိၣ်လံ လၢအကစၢ်ကီၢ်ပူၤန့ၣ် အမၤအစးထီၣ်ဟူးဂဲၤဝဲဒၣ်တနီၤလံ ဒ်သိးလၢအတဲဝဲဒၣ်အသိးန့ၣ် သးမၤဒၣ်ဝဲအံၤ သးမၤဒၣ်ဝဲအံၤ စဲလီၤမံၤ ဒီဒူၣ်ဒီထၢ ဒီးဖဲအံၤဝဲဒၣ် Joe Biden တၢ်ဒီဒူၣ်ဒီထၢ တၢ်မျိုးမျိုးလဲၤလဲၤအဖီခိၣ်န့ၣ်နီၤ တဲဝဲဒၣ်လၢသးကမၤန့ၣ် ကမၤဝဲ ဒီးစးထီၣ်ဝဲဒၣ်လံ ဒီးမၤဝဲဒီးမ့ၢ်မၤဝဲ ကန့ၢ်တုၤလဲၣ် ကန့ၢ်တုၤလီၤန့ၣ် ပဘၣ်အိၣ်ခိးကွၢ်ဒံးဝဲဒၣ်လၢ တၢ်ဆၢကတီၢ်လၢအဝဲပၢတၢ်တၢ်လုၢ်နံၤတီၢ်ပူၤန့ၣ် ပအိၣ်ခိးကွၢ်ဒ်န့ၣ်လီၤ. ဘၣ်မနုၤအဃိလဲၣ် တၢ်လၢအကမၤဝဲဒၣ်အကျါန့ၣ် တခါတခါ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 ဒီဒူၣ်ဒီထၢန့ၣ် တမ့ၢ်ဝဲဒၣ်လၢထံဖိကီၢ်ဖိကမျၢၢ်ခဲလၢာ်န့ၣ် ဘၣ်ဃုာ်ထံၣ်ဃုာ်ဝဲဘၣ် state တနီၤနီၤလၢအအိၣ်ဝဲဒၣ်လၢ Democrat state သ့ၣ်တဖၣ်န့ၣ်န့ၣ် ဒ်သိးလၢတဘၣ်သူၣ်ဘၣ်သးဝဲဒၣ် Trump အတၢ်နဲၣ်လီၤခဲလၢာ်ခဲဆ့စ့ၢ်ကီးဘၣ် လၢ under the law နီၤ under the constitution တၢ်ပသိၣ်တၢ်သီဖီလာ်န့ၣ် အဝဲသ့ၣ်ထီဒါဝဲဒၣ်သ့ ထီဒါဝဲဒၣ်ပၢ ပဟ့ၣ်တၢ်အဒိ တဟ့ၣ်တၢ်အဒိဘၣ်အနီၢ်ကီၢ်လီၤ. ဘၣ်ဃးဝဲဒၣ်လၢ Trump အတၢ်ဖံးတၢ်မၤအကျါန့ၣ် အအိၣ်ဝဲဒၣ်ဒီးလၢ birth certificate တခါနီၤ. ပှၤဖိသၣ်လၢအိၣ်ဖျဲၣ်လီၤလၢအဝဲ ကီၢ်အမဲရကၤန့ၣ် လၢညါန့ၣ်န့ၣ်နီၤ မ့တမ့ၢ် citizen ဘၣ်နာ်က့န့ၣ် မ့မ့ၢ်ဝဲဒၣ် green card နာ်က့န့ၣ်န့ၣ် အဒိဟဲနုာ်လီၤဘၣ်လၢ illegal တဖိးသဲစးဘၣ်နာ်က့န့ၣ် အဖိမ့ၢ်အိၣ်ဖျဲၣ်လီၤဒီးယီၢ်လီၤဘၣ်ဝဲဒၣ်အမဲရကၤကီၢ်န့ၣ် န့ၢ်ဝဲဒၣ် birth certificate တဘျီဃီန့ၣ်ဒီး citizen လီၤ ပမ့ၢ်တဲန့ၣ်မ့ၢ်နီၤ citizen တဘျီဃီလီၤ. သနာ်က့န့ၣ် ခဲခဲန့ၣ် Trump န့ၣ် အဝဲတမၤဝဲဒ်န့ၣ်လၢၤဘၣ်. တမၤဝဲဒ်န့ၣ်လၢၤဘၣ်နီၤ ဖျဲးသံဝဲဒၣ် အဝဲဒၣ် policy လၢ Joe Biden လဲၤတ့ၢ်ဝဲသ့ၣ်တဖၣ်န့ၣ်န့ၣ် တမၤဝဲဒၣ်လၢၤဘၣ်. နမ့မ့ၢ်ဟဲအိၣ်ဝဲဒၣ်လၢ illegal နဖိမ့ၢ်အိၣ်ဖျဲၣ်လီၤဖဲနာ်က့န့ၣ် တန့ၢ်လၢၤဘၣ်. ဘျီဒ်န့ၣ် နမ့တမ့ၢ်ဝဲဒၣ် citizen ဘၣ် နမ့ၢ်အိၣ်ဖီၣ်လၢ green card လီၤန့ၣ် နဖိအိၣ်ဖျဲၣ်လီၤဖဲနာ်က့န့ၣ် နဖိတန့ၢ်ဝဲဒၣ် birth certificate ဘၣ်. တကဲထီၣ် citizen ဒီး automatic ဘၣ်. အဝဲန့ၣ်တခါန့ၣ် ဘၣ်တၢ်ထီဒါစ့ၢ်ကီးလၢ state တဘျုးဘ့ၣ်ညါ လၢအဝဲဒၣ်တၢ်တထံၣ်ဃုာ်ဘၣ်မ့ၢ်နီၤ. အဃိဒီးပကကွၢ်ဒီးမ့ၢ်ကဲထီၣ်တကဲထီၣ် ကဲထီၣ်ဖဲလဲၣ်ဒီး မ့ၢ်တၢ်ကဘၣ်နီၤန့ၢ်ဝဲဒၣ်လၢ state ဒၣ် okay state ဝဲအံၤမၤသ့ state ဝဲမၤတသ့ဧါ ပတသ့ၣ်ညါဘၣ်နီၤ. ဘၣ်မနုၤအဃိလဲၣ် အဝဲဒၣ်မ့ၢ် အဝဲဒၣ် Donald Trump ကဟ့ၣ်လီၤက့ၤဝဲဒၣ်လၢ local government အစုပူၤဒီး ပတသ့ၣ်ညါဘၣ်. မၤသးဒ်သိးလၢ တၢ်မၤဟးဂီၤဖိန့ၣ် တၢ်တြီဝဲဒၣ်န့ၣ် လၢအပူၤကွံာ်န့ၣ် အဝဲဒၣ် Donald Trump keep ဝဲဒၣ် very strongly လီၤ ထီဒါဝဲဒၣ်လီၤ. တန့ၢ်ဘၣ်မ့ၢ်မး နကဘၣ်တၢ်ကမၣ် မနုၤမတၤ ဘၣ်ဆၣ်နာ်က့ခဲအံၤဒ်န့ၣ် Donald Trump န့ၣ် အဝဲဟ့ၣ်လီၤက့ၤဝဲဒၣ်လၢ local government ဒီးအဝဲဒၣ် ကီၢ် state တဘ့ၣ်ဘ့ၣ်အ government အစုပူၤ ကွဲးလၢသုကမၤဂ့ၤလီၤ. သုမ့ၢ်တဲလၢတဖိအဖိ သုမ့ၢ်တဲလၢတဘၣ်တၢ်ကမၣ်ဘၣ်န့ၣ် တဘၣ်ဘၣ် အိၣ်က့ၤလၢသုစုပူၤလီၤမ့ၢ်နီၤ. မ့ၢ်ကမၤဘၣ်ပိၢ်စၢ်န့ၣ် ပတသ့ၣ်ညါဘၣ် ပဘၣ်အိၣ်ခိးကွၢ်ဒံး တၢ်တခါအံၤန့ၣ် ပှၤထီဒါဝဲဒၣ်ဖးရးညါ ဒီးဘၣ်မနုၤပှၤလၢအဟူးဂဲၤဝဲဒၣ်လၢ မတၤလဲၤဆါရးဖိသၣ်တၢ်ခွဲးတၢ်ယာ် ပှၤကညီတၢ်ခွဲးတၢ်ယာ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢနမၤဒ်အံၤန့ၣ် ဆူၣ်တလၢမ့ၢ်နီၤ. တထံၣ်ဃုာ်ဝဲဒၣ်ခါနီၤ အတဖ့ ပဒုးပတဲန့ၢ်ဘၣ်လိာ်သးမ့ၢ်နီၤ. ဒီးလၢခဲခဲအံၤ ပကတဲဝဲလၢစံးဘှါယ့အတၢ်ဂ့ၢ်ကီန့ၣ် Trump ကြေညာစ့ၢ်ကီးဝဲဒၣ်လံ လၢအဝဲကမၤဝဲဒၣ် ကဟ့ၣ်က့ၤဝဲဒၣ် Panama ဘၣ်မနုၤအဃိလဲၣ် တဲဝဲဒၣ်လၢ Panama န့ၣ် အနံၣ်အပူၤကွံာ် အပူၤကွံာ်အနံၣ် 100 ဘျဲၣ်န့ၣ် အမဲရကၤတ့ထီၣ်မ့ၢ်ဧါ, လၢခံဒီးဟ့ၣ်လီၤက့ၤဝဲဒၣ် Panama ပဒိၣ်ပပှၢ် မၤလဲၤမၤက့ၤဒီး တဲဝဲဒၣ်လၢခဲခဲအံၤန့ၣ် Panama ထံဘီကျိၤတဘိန့ၣ်န့ၣ် ခဲခဲအံၤန့ၣ် တဲဝဲဒၣ်ဘၣ်တၢ် control လၢတရူး ဘၣ်ဒီးသးချံမ့ၢ်လ့လိာ်ဒီးပှၤထၢသးတၢ်ခိတၢ်သွဲအ fee သ့ၣ်တဖၣ်န့ၣ် ပှ့ၤဒိၣ်ရၣ် အမဲရကၤတဲဝဲဒၣ် Donald Trump တဲဝဲဒၣ်ကန့ၣ်မ့ၢ်နီၤ. ဒီးဖဲဖဲန့ၣ် Panama တဲဝဲဒၣ် နဘၣ်ဃးလၢ Panama ထံဘီကျိၤန့ၣ် မတဂၤမးတ control ဘၣ် ဘၣ်တၢ် control လၢ Panama ပဒိၣ်လီၤ. Panama တၢ်ဒီးဘၣ် control လၢ Panama ပဒိၣ်လီၤ. ဒီးဘၣ်ဃးလၢ Donald Trump တဲဝဲဒၣ်လၢ ခဲခဲန့ၣ် တရူး control ဝဲဒၣ်တမ့ၢ်စ့ၢ်ကီးဘၣ်နီၤ. တမ့ၢ်လၢတရူး control ဝဲဒၣ်ဘၣ် အိၣ်ဒၣ်လၢ ပတဲလၢ မံးနီၤ partner အဝဲဒၣ် ဒီသိၣ်ဒီမှံၤမၤသကိးတၢ်ဒီး share သကိး share သကိးဝဲဒၣ်ဒီးမၤသကိးဖီၣ်လီၤစုယဲလီၤမ့ၢ်နီၤ. သနာ်က့န့ၣ် အတအိၣ်ဝဲဒၣ်လၢတရူးစုပူၤဒ်သိးလၢ Donald Trump တဲဝဲဘၣ်. ဘၣ်ဆၣ်န့ၣ်ဒီး အဝဲဒၣ် Trump ဒီးလီၤကိးဝဲဒၣ် Panama ဒီးဟ့ၣ်ဝဲဒၣ် reason ကဲန့ၣ် လၢန့ၣ်တခီပၤတတူၢ်လိာ်ဘၣ်. ဒီးတၢ်ကဟံးဝဲဒၣ် အဝဲဒၣ် Mexico tax 25% န့ၣ် အဟ့ၣ်ဝဲဒၣ် reason လၢ တၢ်မူၤတၢ်ဘှီးဟဲဝဲနုာ်လီၤကျဲအါဖဲန့ၣ်န့ၣ် အဃိသတးန့ၣ်ဒီး ကဘၣ်မၤဃ့ၤထီၣ်ကီၢ်ဆၢ အဝဲဟ့ၣ်ဝဲဒၣ် reason န့ၣ်မ့ၢ်နီၤ ဒီးကဘၣ်ထၢအဝဲဒၣ် tax န့ၣ်လီၤ. ဒီးဖဲဖဲန့ၣ် Mexico ဟီဒုန့ၣ် အခဲကဲအကီၢ်ခိၣ်အီၤဒီးအပိာ်မုၣ်မ့ၢ်နီၤ တဲဝဲဒၣ်လၢအၢၣ်လီၤဝဲဒၣ်ထံဖိကီၢ်ဖိကမျၢၢ်လၢခဲကဲ Mexico ကဘၣ်စးထီၣ် ဟံးထီၣ်ဖီၣ်ထီၣ်ဝဲဒၣ်တၢ်ဖံးတၢ်မၤတခါအံၤန့ၣ် တဲဝဲဒၣ်လၢကစးထီၣ်ဝဲဒၣ်လၢ 2026 န့ၣ် ကီၢ်ခိၣ်န့ၣ် အၢၣ်လီၤဝဲဒၣ်ကမျၢၢ်ဖိန့ၣ်လၢ တၢ်ဂၤမ့ၢ်နီၤအံၤ ကီၢ်ခိၣ်တဂၤအံၤန့ၣ် အၢၣ်လီၤဝဲဒၣ်ကမျၢၢ်ဖိန့ၣ်လၢသးကစးထီၣ်တဲသကိးတၢ်ဒီး ကီၢ်အမဲရကၤပဒိၣ်အသီတဖုအံၤ လၢ 2026 အတၢ်မုၢ်အမ့ၢ်ကဲဝဲဒၣ် Mexico ကီၢ်ခိၣ်မုၣ်န့ၣ် လၢ 2026 အံၤလၢကမၤဘၣ်လီၢ်ဘၣ်စးက့ၤဝဲဒၣ်ဘၣ်ဃးလၢ tariffs နီၤ တၢ်ဟံးအါထီၣ်ဝဲဒၣ် Mexico တၢ်ခိတၢ်သွဲတခါန့ၣ်လီၤ. ဒ်န့ၣ်အသိးလီၤ အဝဲဒၣ်လၢ Canada နာ်က့န့ၣ် Donald Trump တဲဝဲဒၣ်လၢ Canada နာ်က့န့ၣ် ဝဲဒၣ်ဟံးဝဲဒၣ်တၢ်ဘျုးတၢ်ဖှိၣ်လၢအမဲရကၤအိၣ်ဒီဒူၣ်ဒီထၢဝဲဒၣ် လၢအပူၤကွံာ်သုနီၣ်ဘၣ်ဒီး တဲဝဲဒၣ် တနံၣ်တနံၣ်န့ၣ် အမဲရကၤဘၣ်ဟ့ၣ်ဝဲဒၣ်တၢ် ဘၣ်ဟ့ၣ်ဝဲဒၣ် Canada အစ့ ခီပညီအဲၣ်ဒိးဘၣ် support ဝဲဒၣ် Canada န့ၣ်မ့ၢ်နီၤ စ့ဒီဒူၣ်ဒီထၢ ဘၣ်ဆၣ်နာ်က့ ပှၤလဲၤဃုကွၢ်က့ၤတၢ်ဂ့ၢ်တၢ်ကျိၤန့ၣ် အဝဲဒၣ် Canada တဟံးအမဲရကၤစ့နီတဘျီဘၣ် အအိၣ်ဒၣ်လၢတၢ်ကူၣ်လဲၤမၤကၤ တၢ်လဲၤတၢ်ဆါသ့ၣ်တဖၣ်န့ၣ်လီၤမ့ၢ်နီၤ. ဒီးတဲဝဲဒၣ်ဒ်န့ၣ်ဒီး အဂၤတမံၤတဲစ့ၢ်ကီး တၢ်မူၤတၢ်ဘှီးနာ်က့န့ၣ် ဟဲဝဲဒၣ်လၢ Canada ကီၢ်တခီပၤနာ်က့န့ၣ် ဒီဒူၣ်ဒီထၢတဲဝဲဒၣ်ကဲန့ၣ်မ့ၢ်နီၤ. မ့မ့ၢ်လၢ immigration အကိညၣ်တတဲဘၣ်ဒီး အဝဲဒၣ်မ့ၢ် immigration လၢ Canada ဒီး US န့ၣ် အဝဲဒၣ်ဖးကီညါ ဖးကီညါစ့ၢ်ကီးမ့ၢ်နီၤ. အဝဲဒၣ်လၢအပူၤကွံာ်တၢ်ဂ့ၢ်ကီအိၣ်ထီၣ်သးတဘျီလၢသုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ. သနာ်က့ဒီး ဒ်လဲၣ်ဒ်လဲၣ်ဂ့ၤန့ၣ် ပကီၢ်ခိၣ်တဲဆၢအီၤဝဲဒၣ်လံ အဝဲဒၣ် Canada ကီၢ်ခိၣ် Justin Trudeau တဲဝဲဒၣ်လၢ ဒ်သိးမ့ၢ်ကသုနၢ်ဟူန့ၣ်မ့ၢ်နီၤ တဲဝဲဒၣ်လၢပက take ဝဲဒၣ် response မ့ၢ်မ့ၢ်နီၢ်နီၢ်လၢကဒီသဒၣ်ဝဲဒၣ် ထံဖိကီၢ်ဖိကမျၢၢ်ဖိ စံးတၢ်န့ၣ်ဒီးတၢ်ဝဲအံၤန့ၣ် အဝဲ ပကဘၣ်မၤအီၤလီၤ. ဒီးပကမၤဆၢဝဲဒၣ် အဝဲဒၣ်ပကတဲလဲၣ် အဝဲဒၣ်အမဲရကၤပဒိၣ်အသီတဖုအံၤန့ၣ် ကကနနစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် တဲဝဲဒၣ် တမ့ၢ်ထဲလၢ Canada လဲၤဆါတၢ်လၢအဝဲ တမ့ၢ်ထဲလၢအဝဲဒၣ် Canada လဲၤဆါတၢ်လၢအဝဲ အမဲရကၤကီၢ်ဘၣ်, အမဲရကၤကီၢ်နာ်က့ဟဲဆါတၢ်လၢပအိၣ်က့ၤ, ပမၤဆၢက့ၤအီၤသ့. ဘျီဒုဒီးအဂၤတမံၤန့ၣ် တဲစ့ၢ်ကီးဝဲဒၣ်လၢ အမဲရကၤန့ၣ်နီၤ တနံၣ်တနံၣ်န့ၣ် ပှ့ၤတၢ်လၢအ Canada ကီၢ်န့ၣ် လိၣ်ဘၣ်တၢ်ဖိတၢ်လံၤလၢ Canada အကီၢ်နီၤ ဒီဒူၣ်ဒီထၢလၢအလိၣ်ဘၣ်ဝဲလၢအတၢ်တအိၣ်ဘၣ်န့ၣ် တနံၣ်နံၣ်တစှၤဘၣ်. ဒီး Canada န့ၣ် မ့ၢ်ဝဲဒၣ်ထံကီၢ်လၢ အပူၤဖျဲးကတၢၢ်လၢအမဲရကၤအဂီၢ်လၢ အလဲၤတၢ်ဆါတၢ်ဒၣ်ဝဲမ့ၢ်နီၤ, ပနံာ်တၢ်ကၤလၢတၢ်ဆါတၢ်တၢ်ဖိတၢ်လံၤလၢဟံးဝဲဒၣ်လၢ Canada အိၣ်တခီပၤန့ၣ် မ့ၢ်တၢ် safe ကတၢၢ်နီၤ, အပူၤဖျဲးကတၢၢ်လၢအမဲရကၤအဂီၢ်လီၤ. အဝဲမ့ၢ်မၤဝဲဒၣ်ကဲန့ၣ် အဝဲဒၣ် Canada နာ်က့ ကမၤခိၣ်ခံက့ၤအလီၢ်နီၤ, ကမၤခိၣ်ခံက့ၤအလီၢ် ဘၣ်မနုၤအဃိလဲၣ် တၢ်ဖိတၢ်လံၤလၢ အလဲၤဆှၢဝဲဒၣ် တၢ်ဖိတၢ်လံၤလၢလဲၤဆှၢဝဲဒၣ်လၢအမဲရကၤကီၢ်ဒီး အမဲရကၤကဟ့ၣ်အထီၣ်ထၢ 25% န့ၣ် အမဲရကၤ အဝဲ Canada ကဘၣ်ဒိလီၤ. အဃိန့ၣ် Canada ကဘၣ် react ကဘၣ်မၤဆၢက့ၤစ့ၢ်ကီးဝဲဒၣ် အမဲရကၤန့ၣ်လီၤ. ဘၣ်မနုၤအဃိလဲၣ် အမဲရကၤလိၣ်ဘၣ်ဝဲဒၣ်ပတၢ်ဖိတၢ်လံၤလီၤ. မ့ၢ်မၤဝဲကဲန့ၣ် ပကမၤကၣ်က့ၤအီၤစ့ၢ်ကီးန့ၣ်လီၤ. မ့ၢ်ကမၤဝဲပိၢ်စၢ်ကဲလၢဘၣ်ကွၢ်ဒံး သနာ်က့ဒီးတဲဝဲဒၣ်လီၤလၢတၢ်ဖိတၢ်လံၤ ဒီဒူၣ်ဒီထၢလၢ အမဲရကၤဘၣ်ဆၢသုးအီၤဝဲဒၣ် Canada မ့ၢ်မၤဝဲဒၣ်ဒ်အံၤန့ၣ်ဒီး ခဲကအုန့ၣ် အမဲရကၤန့ၣ် ကဘၣ်လဲၤဟံးက့ၤဝဲဒၣ်လၢထံကီၢ်အဂၤလၢအယံၤကၢကလၢာ်လၢတရူးအမနုၤမတၤကဟ့ၣ်အထီၣ်ဝဲဒၣ်လၢတၢ်လီၢ်အဂၤန့ၣ် ဒီးတၢ်ဖိတၢ်လံၤလၢထံကီၢ်ဂၤန့ၣ် မ့ၢ်အပူၤဖျဲးဝဲဒၣ်လၢ အဂီၢ်ဆံးဒၣ်လဲာ် အစံးဝဲဒၣ်လၢကမျၢၢ်ဖိဆံးဒၣ်လဲာ်န့ၣ် ဘၣ်ကနၣ်ဒီးတထံၣ်ဒီးန့ၣ်လီၤ. အဝဲဒၣ်န့ၣ် ကီၢ်ခိၣ်ညါဘီၣ်န့ၣ်က့ ကီၢ်ခိၣ်ကတိၤတၢ်အိၣ်ဒီး အတယၢၢ်ကတိၤတၢ်အိၣ်ဒီး အလုၢ်အပှ့ၤမ့ၢ်နီၤ, အိၣ်ဒီးအလုၢ်အပှ့ၤနီၤ, အဝဲတတဲတၢ်ဒ်သိးလူၤစိလူၤမဲာ် ဘြၤဘြၤဟံးတၢ်စိတၢ်ကမီၤတမ့ၢ်ဘၣ်, ကမၤဆၢကဒါက့ၤဝဲဒၣ်လၢ ကျဲလၢအဘၣ်လီၤမ့ၢ်နီၤ, တဲဝဲန့ၣ် ဘၣ်မနုၤအဃိလဲၣ် တၢ်ဝဲအံၤန့ၣ် neighbor country ပဘၣ်ဆၢသုးအီၤလိာ်သး လၢအမဲရကၤအဂီၢ်န့ၣ် အဝဲဒၣ် နက့ၤကွၢ်အ neighbor country လၢ Mexico မ့ၢ်ဘူးမဲလဲၤလူဒီး တၢ်ပူၤဖျဲးလၢအဂီၢ် ပူၤဖျဲးလၢအဂီၢ်ထဲလဲၣ်ထဲလဲၣ်နီၤ, ဒီး Canada န့ၣ် ပာ်ဒ့ၣ်ပာ်ကမၣ်ဝဲဘၣ်ဃးဒီးလၢ တၢ်မူၤတၢ်ဘှီးက့ ဘၣ်ဆၣ်သနာ်က့ဒီး တနၢ်ဟူဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်နီၤ အန့ၣ်တခါ ဒီး တၢ်လၢအနးကတၢၢ်န့ၣ် ပတဲတ့ၢ်မးလၢ ဘၣ်ဃးဝဲဒၣ်လၢ Mexico လၢပတဲမဟါကအု အဝဲဒၣ်ကသံၣ်တခါန့ၣ်မ့ၢ်နီၤ ပှၤဆဲးနုာ်ဝဲဒၣ်လၢပှၤဘ့ၣ်လး ဒ်သိးပှၤဆဲးပံၤမ့ၢ်န့ၣ်နီၤ ခီဖျိသးလၢဟဲကျဲဝဲဒၣ်လၢ Mexico အါတလၢအဃိန့ၣ်ဒီး တကးဒံးဘၣ်န့ၣ် Trump န့ၣ် ပာ်ကမၣ်ပၠးဒီးတရူးဒံး အမ့ၢ်တမ့ၢ်ဟီဒ်န့ၣ် ပတသ့ၣ်ညါဘၣ် တဲဝဲဒၣ်လၢ ကသံၣ်သ့ၣ်တဖၣ်အံၤန့ၣ်ဒီး ဘၣ်တၢ်ဟဲခီဖျိစ့ၢ်ကီးဝဲဒၣ်လၢတရူးကီၢ်, တၢ်န့ၣ် ဘၣ်တၢ်ဟဲဆှၢအီၤခီဖျိဝဲဒၣ်လၢတရူးကီၢ် ဒီးဟဲနုာ်လီၤဝဲဒၣ်ဆူ Mexico ဟဲနုာ်လီၤဝဲဒၣ်ဆူထံကီၢ်လၢအဂၤ ဒီးဟဲခီဝဲဒၣ်ဆူ Mexico ကီၢ်ဆၢ ဒီးဟဲခီဝဲဒၣ်ဆူအမဲရကၤကီၢ်မ့ၢ်နီၤ တဲဝဲဒၣ်ကကန့ၣ် အဃိန့ၣ်ဒီး တဲဝဲဒၣ်တရူးန့ၣ် ကဘၣ်မၤဆၢဝဲဒၣ်လၢ tariff နီၤ လၢ tax တခီပၤ ဒီးတၢ်လၢအအၢၣ်လီၤတ့ၢ်ဝဲလၢအပူၤကွံာ်န့ၣ် ကဘၣ်မၤဝဲဒၣ်ဒ်သိးလၢ campaign ဆၢကတီၢ်န့ၣ် ကဘၣ်မၤဝဲဒၣ်လီၤ ထံဖိကီၢ်ဖိနာ်န့ၢ်အီၤ မုၢ်လၢ်အီၤအဃိန့ၣ်ဒီး အၢၣ်လီၤတၢ်တဝဲအဃိန့ၣ် ကဘၣ်မၤထွဲဝဲဒၣ် မၤလဲၤမၤက့ၤ ခဲခဲန့ၣ် ပနၢ်ဟူဝဲဒၣ်လၢ တရူးန့ၣ် ဟံးဝဲဒၣ် tax ထဲအမျးကယၤတဆံန့ၣ်လီၤ. 100 by 10 Canada တဟံးပသံၣ် 25 ညါ Mexico ဟံး 25 ဒီးတရူးဟီဒီးလၢအခီၣ်ထံးခါန့ၣ် တဲဝဲဒၣ်သးကဟံးဝဲဒၣ်60%, မၤလဲၤမၤက့ၤကဟံးက့ၤတရူးတဆံလီၤ. မၤသးဒ်လဲၣ် ဟံးက့ၤတရူးတဆံလီၤ. တချုးလၢအဝဲ ကြေညာလီၤဝဲဒၣ်လၢတရူး tax သ့ၣ်တဖၣ်အံၤဒံးဘၣ်န့ၣ် ဘၣ်မနုၤကစးထီၣ်ဝဲဒၣ်လၢ February 1 သီမ့ၢ်နီၤ, February 1 သီန့ၣ် တၢ်ဖိတၢ်လံၤမ့ၢ်စးထီၣ်ဟဲဝဲနုာ်လီၤန့ၣ် တၢ်ကစးထီၣ်ဒွးဝဲဒၣ် tax သ့ၣ်တဖၣ်န့ၣ်လီၤ. ဒီးလၢအဝဲဒၣ်တဆံ တဆံ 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 25 25 ဒ်သိးလၢကီၢ်တဘ့ၣ်လၢပာ်လီၤဃာ်ဝဲဒၣ်အသိးန့ၣ် ဒီးကီၢ်လၢအဂၤကအိၣ်ဒံးဒီဒူၣ်ဒံး တဝံၤဒံးဘၣ်မ့ၢ်နီၤ. အဃိသတးန့ၣ်ဒီးအဝဲ မနုၤလဲၣ် အဝဲမၤလဲၤမၤက့ၤတရူးဝဲဒီး တဲဝဲသးကမၤဝဲကဲကဲကဲန့ၣ် လၢခံလီၤဟံးက့ၤဝဲဒၣ်တဆံ နီၣ်ဂံၢ်တၢ တဘၣ်သးပ့ၤနီၣ်ဘၣ် Elon Musk အတၢ်ဖံးတၢ်မၤ company အိၣ်ဝဲဒၣ်လၢတရူးကီၢ် နီၣ်ဂံၢ်ခံ Xi Jinping ဒီးအဝဲဒၣ် ခဲန့ၣ်ဖီၣ်လီၤစုဒီး Russia ဒိၣ်ထီၣ်မ့ၢ်နီၤ. ဒီးအဂၤတမံၤန့ၣ် အဝဲဒၣ် Trump တဲဝဲဒၣ်လၢအပူၤကွံာ်တသီခံသီန့ၣ်နီၤ သးဆဲးအိၣ်သကိးဝဲဒၣ် တဲသကိးဝဲဒၣ်ဒီး Xi Jinping မ့ၢ်နီၤ, တဲသကိးဝဲဒၣ်ဒီး Xi Jinping ဝံၤလံနီၤ, တဲတၢ်ဂ့ၢ် TikTok ဒီးပာ်က့ၤ TikTok တၢ်ဂ့ၢ်ဟါန့ၣ်မ့ၢ်နီၤ ပာ်က့ၤ, ဒီးအဝဲတဲစ့ၢ်ကီးဝဲဒၣ်လၢ ဆီၣ်သနံးစ့ၢ်ကီးဝဲဒၣ်တရူးန့ၣ်လၢ အဝဲမၢ ဟူးထီၣ်ဂဲၤထီၣ်ကီးက့မ့ၢ်နီၤ, လၢဘၣ်ဃးလၢကမၤပတုာ်စၢၤဝဲဒၣ်တၢ်ဒုးလၢ Russia ဒီး Ukraine န့ၣ် အခီၣ်ထံးဝဲဒၣ် အခီၣ်ထံးခါတဲဝဲဒၣ်တၢ်ဒုး Russia Ukraine န့ၣ် 24 နၣ်ရံၣ်ကဝံၤ မၤလဲၤမၤက့ၤ ဃ့အါထီၣ်ဝဲတၢ်ဆၢကတီၢ် 6 လါ, ဘၣ်သ့ၣ်သ့ၣ်လၢ 6 လါဝံၤတဝံၤဘၣ်မနုၤ အသ့ၣ်ညါဘၣ်ဝဲလံခဲခဲ အတၢ်တညီဒ်သိးလၢဆိကမိၣ်ဝဲဘၣ်, ဒီးကမၤဝဲတဂၤနာ်က့တန့ၢ်လၢၤဘၣ်. အဃိန့ၣ်ဒီး ကွၢ်တရံးဝဲဒၣ်လၢတရူးတဂၤန့ၣ် တရူးအီၤဒုးရ့လိာ်သးဒီး အဝဲဒၣ် Russia ဘူးဘူးမ့ၢ်နီၤ, ဘူးဘူးနာ်က့န့ၣ် အဝဲ Trump မၢအီၤယဲန့ၣ်ကမၤဝဲဧါ. အနီၢ်ကီၢ်န့ၣ် ဘၣ်ဃးလၢတၢ်ဒုးတၢ်ယၤလၢအဝဲဒၣ် Ukraine န့ၣ် တရူးန့ၣ် တအဲၣ်ဝဲက့ဘၣ်, တအဲၣ်ဘၣ်နာ်က့ မၤတသ့ တၢ်ပြဿနာလၢ Russia ဒီး Ukraine မ့ၢ်ဒီးတရူး lose ဝဲဒၣ် money ဒီဒူၣ်ညါလၢလဲၤဘျၢလီၤကျိၣ်ဘျၢလီၤစ့လၢ Ukraine အကီၢ်ပူၤန့ၣ်ဒီး တၢ်ဒုးကဲထီၣ်ကဲန့ၣ် company ဒီဒူၣ်ဒီထၢလၢအ lose ဝဲဒၣ် ဆူဝဲဒၣ်မ့ၢ်တရူးန့ၣ် အဃိန့ၣ် တကပၤဒုဒီး အဝဲကလဲၤမၤဆူၣ်ဝဲဒၣ် Russia မၤသ့ဧါတသ့ဘၣ် ဒီးတၢ်ဘျုးတၢ်ဖှိၣ်လၢဒိးန့ၢ်ဘၣ်ဝဲဒၣ်လၢ Russia အိၣ်န့ၣ် ဖဲလၢ Russia တဆါဘၣ်လၢအသိအချါလၢထံကီၢ်လၢ sanction သ့ၣ်တဖၣ်န့ၣ် လဲၤဆါန့ၢ်ဝဲဒၣ် India လဲၤဆါန့ၢ်ဝဲဒၣ်တရူး လၢအပှ့ၤဘၣ်လီၤ တၢ်ပှ့ၤဘၣ်ဒီးပှၤပှ့ၤ ပှၤမိၣ်သးပှ့ၤကိးဂၤဒဲးလီၤ တကပၤအီၤဒုဒီး ကဲန့ၣ်မ့ၢ် အဃိသတးန့ၣ်ဒီး အဝဲဒၣ် Trump လဲၤကွၢ်ဝဲဒၣ်တရူးအမဲာ်လၢ မၤဝဲဒၣ်တမံၤမံၤနီၤ တရူးနာ်က့န့ၣ် တဲဝဲဒၣ်တၢ်ပါရမံ အစိအကမီၤ အ power ပတီၢ်တုၤသိးအမဲရကၤလီၤ တဲဝဲဒၣ်အဃိန့ၣ် နဝဲဒၣ်လၢမ့ၢ်မၤကန့ၢ်လီၤအဃိန့ၣ် ဆီၣ်သနံးစ့ၢ်ကီးဝဲဒၣ် တရူးန့ၣ်လၢမၢတဲစၢၤတၢ်ဂ့ၢ်တခါန့ၣ်က့ လၢအဝဲကမၤဝံၤဒၣ်တၢ်ဒုးဘၣ်မနုၤအဃိလၢအဝဲန့ၣ် အၢၣ်လီၤတၢ်လၢထံဖိကီၢ်ဖိလၢကဘၣ်ဝံၤ ကဘၣ်ကဲထီၣ် မ့ၢ်တကဲထီၣ်ဘၣ်န့ၣ်တသ့ဘၣ်အဃိန့ၣ် Trump နာ်က့န့ၣ် ကဘၣ်ဃုဝဲဒၣ်ကျဲတဘိဘိလၢတၢ်ကဲထီၣ်လိၣ်ထီၣ်ကညီဝဲဒၣ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ်တစဲးဖိလံ စးထီၣ်အသးလံ အဃိန့ၣ်အဝဲ လၢတၢ်ဂ့ၢ်အါမံၤအါမံၤလၢ business ဖဲဖဲန့ၣ်န့ၣ် ဒီးလၢတၢ်ကမၤပှဲၤက့ၤဝဲဒၣ် credit လၢအၢၣ်လီၤတၢ်သ့ၣ်တဖၣ်ဖီခိၣ်န့ၣ် ကဘၣ်ဆၢသၢအီၣ်ဝဲဒၣ်တရူးအဃိသတးန့ၣ် စိာ်လီၤက့ၤဝဲဒၣ်တရူး60%န့ၣ် အိၣ်တ့ၢ်က့ၤတၢ်ထဲ 10%န့ၣ်လီၤ လီၤကပုာ်လံနီၤ. အဃိသတးန့ၣ် တၢ်ခဲလၢာ်န့ၣ် ဘၣ်မ့ၢ်လီၤလၢထၢၣ်ကဖိလီၤ. ထၢၣ်မ့ၢ်တကဖိဘၣ်န့ၣ် တန့ၢ်ဘၣ်. မၤလၢ အဝဲတဲ Trump တဲဝဲဒၣ်လၢထံကီၢ်အဝဲန့ၣ် ဟံးဝဲဒၣ်တၢ်ဘျုးတၢ်ဖှိၣ်လၢသးအိၣ်တကပၤ ဟံးတၢ်ဘျုးတၢ်ဖှိၣ်သးအိၣ်တကပၤ ပၢတုၤလၢ Euro သ့ၣ်တဖၣ်မ့ၢ်နီၤ. ခဲခဲအံၤန့ၣ် အဝဲကခူၣ်သိယၤဘျီဒီး ကမၢဝဲဒၣ် Euro ပှ့ၤသိလၢအအိၣ် ကဘၣ်ပှ့ၤသိလၢအအိၣ် မ့ၢ်တပှ့ၤလၢအသိဘၣ်န့ၣ် ကထၢအါထီၣ်ထဲးယ့တဲဝဲဒၣ်. အဃိန့ၣ်လၢ Euro တဒူၣ်န့ၣ် နာ်က့တဲဝဲဒၣ် မၤကွၢ်ထံၣ်နီၤ ဝဲနာ်က့န့ၣ် ပကမၤဆၢနၤယဲလီၤ တဲဝဲဒၣ်ကဲန့ၣ်မ့ၢ်နီၤ. ခဲခဲပတဲတ့ၢ်မးလၢစံးဘှါယဲတၢ်ဒုးမ့ၢ်နီၤ လၢဒုးလိာ်သးခးလိာ်သးကဲန့ၣ်တမ့ၢ်ဘၣ်. လၢခဲခဲန့ၣ် စးထီၣ်အသးလံ စံးဘှါယဲတၢ်ဒုးနီၤ ကယီကယီလံ. ဒီးလၢအဂၤအကျါတခါန့ၣ် အဝဲ ဖဲဖဲန့ၣ်န့ၣ် ပကတဲန့ၢ်လိာ်သးလၢ 2024 မဟိကအုန့ၣ် ဒီတနံၣ်န့ၣ် တရူးဟဲဆါတၢ်လၢအမဲရကၤကီၢ်န့ၣ် န့ၢ်ဘၣ်ဝဲဒၣ်စ့ ပတဲတ့ၢ်မးလၢဆါတၢ်ဖိတၢ်လံၤ ထွးထီၣ်လၢအကီၢ် ဒီးဟဲဆါနုာ်ဝဲဒၣ်လၢအမဲရကၤကီၢ်ပူၤန့ၣ် US dollar န့ၣ် အကကွဲၢ် US dollar အကကွဲၢ်လွံၢ်ကလီၢ်ဘျဲၣ် US dollar အကကွဲၢ်လွံၢ်ကလီၢ်ဘျဲၣ် ဖဲ 2024 ဝဲမဟိနံၣ်နီၤ မ့မ့ၢ်လၢအမဲရကၤလဲၤဆါတၢ်လၢတရူးဟီဒ်န့ၣ် အကကွဲၢ်တကလီၢ်ဘျဲၣ် စံးတၢ်န့ၣ် အဝဲ အမဲရကၤန့ၣ် lose ဝဲဒၣ်အကကွဲၢ်ခံကလီၢ်ဘျဲၣ် အန့ၣ်ပတဲဝဲဒၣ်လၢတရူးဒီးအမဲရကၤလီၤမ့ၢ်နီၤ ပတတဲဝဲဒၣ်လၢ ဟီၣ်ခိၣ်ချၢဒီတဖျၢၣ်ဒီးအမဲရကၤ လၢတၢ်ဆါတၢ်နီၤ မ့ၢ်ဘၣ် ပတဲလီၤထဲတရူးဒီးအမဲရကၤခံဘ့ၣ်လီၤ ပတဒွးလၢအဂၤဘၣ် ပမ့ၢ်ကွၢ်ဝဲဒၣ်လၢ GDP ဒ်သိးလၢ စံးဘှါယဲန့ၣ် ပဘၣ်ကွၢ်ဝဲဒၣ်လၢလဲၢ်တၢ်ဆါတၢ်ကီၢ်တဘ့ၣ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 ် ပာ်ဖှိၣ်ခဲလၢာ်ခဲဆ့ စံးဘှါယဲလဲၤလၢပှၤမဲာ်ညါဒ်န့ၣ် အမဲရကၤအိၣ်လၢတၢ်မဲာ်ညါ ခဲခဲန့ၣ် ပတဲဝဲဒၣ်ထဲလီၤလၢအမဲရကၤဒီး တရူးခံဘ့ၣ်လီၤ လၢအဝဲလဲၢ်တၢ်ဆါတၢ် ပနံာ်တၢ်ကၤတၢ်န့ၣ် စံးတၢ်န့ၣ်ဒီးအခီပညီန့ၣ်ဒီးတရူးန့ၣ် ဟဲဝဲနုာ်လီၤဝဲဒၣ် ဟဲတၢ်ဖိတၢ်လံၤဟဲဝဲနုာ်လီၤဝဲဒၣ်လၢ အမဲရကၤကီၢ်န့ၣ် အါန့ၢ်ဒံးဝဲဒၣ်အမဲရကၤတၢ်ဖိတၢ်လံၤလဲၤဆူအကီၢ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်ဒီး လၢအဝဲဒၣ် Trump အ policy အီၤဒ်ဒီး ဒွးဝဲဒၣ်လၢ ဒ်အံၤဒ်တကဲဘၣ်နီၤ ဒ်အံၤဒ်အဝဲဒၣ်အမဲရကၤအိၣ်တၢ်လီၢ်ခံကဲဝဲလၢယတၢ်ဖိတၢ်လံၤကဘၣ်လဲၤအါက့ၢ်သုနီၤ ယကဘၣ်ဆါတၢ်န့ၢ်အါဝဲက့ၢ်သု သနာ်က့ဒီး ကမၤအါထီၣ်ဝဲဒၣ် tax လၢအခီၣ်ထံးခါတဲဝဲဒၣ်အသိးန့ၣ် တရူးနာ်က့ဒုးပလီၢ်လံ မ့ၢ်မၤသပှၢ်ကတၢၢ်န့ၣ် တရူးနာ်က့ကမၤကၣ်လီၤ. ဘၣ်မနုၤဃိလဲၣ် တရူးတဲဝဲဒၣ်လၢ အမဲရကၤကီၢ်နာ်က့န့ၣ် တနံၣ်ဒီးတနံၣ်န့ၣ် လိၣ်ဘၣ်ဝဲဒၣ်တၢ်ဖိတၢ်လံၤလၢတရူးကီၢ်န့ၣ် ဒီဒူၣ်ဒီထၢလီၤ. လၢအတၢ်တအိၣ်ဘၣ် မ့ၢ်နီၤ တၢ်ဖိတၢ်လံၤဒ်ပဒွးက့ၤတဘၣ်လၢၤဘၣ် ပတတဲတၢ်အီၣ်တၢ်အီဘၣ် တၢ်အီၣ်တၢ်အီဒုးကပာ်မ့ၢ်နီၤ ဒီးဖဲဖဲန့ၣ် တရူးဟ့ၣ်ဝဲဒၣ် အဒိတခါလီၤ တဟ့ၣ်ဝဲအါဘၣ်လၢအဂၤဂၤန့ၣ်အိၣ်ဒံးမ့ၢ်နီၤ ဘၣ်ဃးလၢစဲးဖီကဟၣ်အပီၣ်အလီ အပီၣ်အလီ ဘဲမုၢ် battery တၢ်တ့ထီၣ်ဝဲဒၣ် electric ကါ battery ယီၤ ဒီးတၢ်တ့ထီၣ်ဝဲဒၣ် weapon အက့အခီယီၤ ဘၣ်မနုၤဃိလဲၣ် မုၢ်မဆါတနံၤညါန့ၣ် ထံကီၢ်တဘ့ၣ်တဘ့ၣ်လၢအတ့ထီၣ်တၢ်န့ၣ် အဝဲဟးပှ့ၤဝဲဒၣ်တၢ်ဖိတၢ်လံၤလၢကီၢ်တဘ့ၣ်ဘ့ၣ် အဝဲအက့က့က့လၢဟဲက့ၤပာ်ဖှိၣ်လီၤဒုးကဲထီၣ်တၢ်တခါဒ်သိးပတဲန့ၣ်မ့ၢ်နီၤ တမ့ၢ်လၢ ပှၤကတ့ထီၣ်ဝဲဒၣ် အဒိကါတခိၣ်ကကဲထီၣ်အဂီၢ်န့ၣ် အဟးထီၣ်ဝဲဒၣ်ဖဲအကစၢ်ကီၢ်ပူၤခဲလၢာ်တမ့ၢ်ဘၣ်. အ battery ဟဲလၢနကီၢ်ဝဲတဘ့ၣ်, အ GPS ဟဲလၢကီၢ်လၢတဘ့ၣ်, အ base ဟဲလၢကီၢ်လၢတဘ့ၣ်, ပဟ့ၣ်ဒၣ်အဒိမ့ၢ်နီၤ, တခါခါဟဲကီၢ်ဘ့ၣ်ဘ့ၣ်ဟဲဘ့ၣ်ဘ့ၣ်လီၤ. အဃိသတးန့ၣ်ဒီး တဲဝဲဒၣ်လၢတရူးန့ၣ် အမဲရကၤနာ်က့န့ၣ်မ့ၢ် တဲဝဲဒၣ်လၢ တနံၣ်တနံၣ်န့ၣ်ဒီး လိၣ်ဘၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်လၢတရူးအိၣ်ဒီဒူၣ်, မ့ၢ်မၤဝဲဒၣ်ဒီးပကမၤကၣ်စ့ၢ်ကီးန့ၣ်လီၤ. ဒီးပနၢ်ဟူဘၣ်လံ လၢ Trump ဒုးကဟံးက့ၤဝဲဒၣ်လၢမျးကယၤတဆံလီၤ. တဆံဒုးအါထီၣ်န့ၢ်ဝဲဒၣ်လၢအပူၤကွံာ်ဒံးနီၤ. သနာ်က့ကိးညါန့ၣ်ဒီးကီၢ် Canada ဘၣ်စူးဒီး Mexico ဘၣ်စူးဒီး Canada ဒီး Mexico ဒုး ဘၣ်စူးနးဒိၣ်အီၤစဲးဖိ, အဝဲန့ၣ်တခါ ဒီး ပှၤလၢ ပကတဲန့ၣ်မးလၢပှၤလၢအနၢ်ပၢၢ်တၢ် ဘၣ်ဃးလၢမုၢ်ကျိၤဝဲၤကွာ်ပနံာ်တၢ်ကၤတၢ်ခိတၢ်သွဲသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်. ဒ်သိးလၢ Trump အၢၣ်လီၤတၢ်လံအသိးန့ၣ် ကဘၣ်မၤဝဲဒၣ်လီၤ. ဒီးမၤဝဲမ့ၢ်န့ၢ် မၤဝဲဒၣ်အသိးန့ၣ်ဒီး အမၤအမူဒါလံမ့ၢ်ဧါ, အဝဲန့ၣ်န့ၣ်ဂ့ၤလံ, Trump ဒုးတဲကဲအံၤဒီးဘၣ်မၤကဲအံၤကဲထီၣ်လံ, ဘၣ်ဆၣ်န့ၣ် consequence နီၤ တၢ်လၢကပိာ်ထွဲထီၣ်အခံန့ၣ် ပှၤလၢအဘၣ်ဒိဘၣ်ထံးန့ၣ် မတၤလဲၣ်, ပှၤလၢအဘၣ်ဒိဘၣ်ထံးန့ၣ် နီၣ်ဂံၢ်တၢ salesman နီၤ, ပကတဲတ့ၢ်မးလၢ ပှၤပှ့ၤတၢ်ဆါတၢ်တရၢန့ၣ်လီၤ. ဒီး နီၣ်ဂံၢ်ခံ ပှၤကမျၢၢ်ဖိလၢကဘၣ်ပှ့ၤအီၣ်တၢ်လၢအပှ့ၤဒိၣ်ထီၣ်န့ၣ်လီၤ. ပှ့ၤအီၣ်တၢ်ပှ့ၤမတၤလဲၣ်မ့ၢ်နီၤ ကွၢ်လၢအမ့ၢ်ဟဲဝဲဒၣ်လၢပှၤကီၢ် တၢ်သ့ၣ်တဖၣ် မ့မ့ၢ်အိၣ်လၢအမဲရကၤကီၢ်ပူၤဒီး အတဒိၣ်ထီၣ်ဘၣ်, လၢအပှ့ၤဘၣ်လီၤကသ့ ဒ်သိးလၢ Apple သၣ်ဒီးအိၣ်လၢအမဲရကၤကီၢ်ပူၤလီၤနီၤ, မ့ၢ် Orange သၣ်မတၤဒီးအမဲရကၤကီၢ်ပူၤဒီးအိၣ်, ဘၣ်ဆၣ်န့ၣ် ပတဲန့ၣ်မးလၢတၢ်အီၣ်လၢအမ့ၢ်ဟဲဝဲလၢတၢ်ချၢမ့ၢ်ဂ့ၤ တၢ်ဖိတၢ်လံၤလၢအမ့ၢ်ဟဲလၢတၢ်ချၢမ့ၢ်ဂ့ၤ စဲးဖီကါမ့ၢ်ဂ့ၤန့ၣ် ထဲမ့ၢ်ဒိၣ်ထီၣ်လၢန့ၣ် သုကဘၣ်ပှ့ၤတၢ်ဒိၣ်ထီၣ်န့ၣ်လီၤ. ဘၣ်မနုၤပှၤလၢအဟဲဆါတၢ်တရၢန့ၣ် တမ့ၢ်လၢအဝဲသ့ၣ်န့ၣ် ကထုးထီၣ်ဝဲဒၣ်လၢထၢၣ်ပူၤဘၣ်. မ့ၢ်ဒၣ်ဒိ နကဟဲဆါဝဲဒၣ် တၢ်သၣ်တဃာ်နီၤ, နကဟဲဆါဝဲဒၣ်တၢ်သၣ်တဃာ် လၢတဘျီခါနဘၣ်ဟ့ၣ်ဝဲဒၣ် tax 1% န့ၣ်, နမ့ၢ်ဆါဝဲဒၣ်တဃာ်တပီၢ်န့ၣ် နကဘၣ်ဆါဝဲဒၣ်တပီၢ်ဒီး 10, တပီၢ်ဒီး 10 ယဲန့ၣ်မ့ၢ်နီၤ, တပီၢ်ဒီးတဘးဟါ 1%, 10%, တပီၢ်ဒီးတဘးယဲန့ၣ်မ့ၢ်နီၤ, တၢ်တဘးန့ၣ် လဲၤဝဲဒၣ်လၢ tax လီၤ, တဘၣ်ဃးဝဲဒၣ်လၢ တဘၣ်ဒိဝဲဒၣ်နစံးဘှါယ့ဘၣ်, ဘၣ်မနုၤဃိနဆါဒီးတၢ်တဘးန့ၣ် လဲၤဝဲဒၣ်လၢ tax လံ. ဒီးခဲ tax မ့ၢ်ထီၣ်ဝဲဒၣ် 10 န့ၣ် တၢ်သၣ်တဃာ်န့ၣ် တဘျီခါတပီၢ်န့ၣ် ကကဲထီၣ်တပီၢ်ဒီး 10, တၢ် 10 န့ၣ်န့ၣ် အဝဲဒၣ်ပှၤကမၤထီၣ်ဝဲလၢတၢ်ဖိတၢ်လံၤအပှ့ၤလီၤ. ပှၤလၢအဆါတၢ်တဂၤန့ၣ် ထုးထီၣ်ဝဲလၢထၢၣ်ပူၤတပီၢ်လီၢ်လီၢ်ဒီး အတၢ်ကဆူးဝဲဒၣ် 10 လီၤဒီး ကန့ၢ်ဘၣ် 90 တမ့ၢ်ဘၣ်, ပှၤဆါတၢ်န့ၣ် ပှၤတမၤယဲန့ၣ်နီတဂၤဘၣ်. အဃိသတးန့ၣ်ဒီး ပှၤလၢအပှ့ၤတၢ်တရၢနာ်က့န့ၣ် ကလဲၤပှ့ၤအါထီၣ်ဝဲဒၣ်တဘျီခါပှ့ၤတပီၢ်ဒီးတဘး ကဲဘၣ်ပှ့ၤဒီးတပီၢ် 10, ဟဲက့ၤဆါလီၤဒီးဝဲဒၣ်လၢ ပကတဲလၢအစတိပူၤ လၢအဆဲးပူၤ လၢ နမတၤ ကဘၣ်မၤထီၣ်တၢ်ပှ့ၤက့လီၤ. ဘၣ်မနုၤဃိလဲၣ် ဘၣ်ဟ့ၣ်အါထီၣ်ဝဲဒၣ်ခွံဘးညါဒီး တၢ်ခွံဘးန့ၣ် ဆိကမိၣ်ပှၤဆါတၢ်တရၢကထုးထီၣ်ဝဲလၢထၢၣ်ပူၤ အတဟ့ၣ်ခီလီၤလီၤဘၣ်. အဃိန့ၣ် ကန့ၢ်က့ၤတၢ်ခွံဘးန့ၣ်အဂီၢ်န့ၣ် အဒိ တၢ်သၣ်တဖျၢၣ်အကျါန့ၣ် ကအါထီၣ် 20 စဲး 30 စဲးယဲန့ၣ်မ့ၢ်နီၤ, ပဟ့ၣ်တၢ်အဒိကဲန့ၣ်မ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်ဒီး တၢ်လၢ Trump အၢၣ်လီၤဝဲဒၣ်န့ၣ် ကဘၣ်မၤဝဲဒၣ်လီၤ. ဒီးမၤဝဲဒၣ်ကစီဒီ ဒီးဒ်သိးပတဲန့ၣ် သနာ်က့တရူးဟီဒီးတမၤဝဲဒၣ်ဒ်သိးလၢအတဲဝဲအသိးဘၣ် 60 မျးကယၤ မၤတန့ၢ်ဘၣ်. ဒီးအဝဲဒၣ်ဒ်သိးပတဲန့ၣ် တၢ် challenge သ့ၣ်တဖၣ်န့ၣ် အိၣ်ဒီဒူၣ်ညါ, ဒီးလၢအဝဲ မၤဝဲဒၣ်ဒ်အံၤအဖီခိၣ်ဒီး ဒ်သိးခဲခဲအံၤ ပတတဲလၢတရူးလၢၤဘၣ် တရူးအီၤဒီးအထဲပှဲၤပှဲၤန့ၣ်လီၤမ့ၢ်နီၤ. ဒီးလၢအဝဲ ဒ်သိးတၢ်ဖိတၢ်လံၤလၢဟဲဝဲဒၣ်လၢ Mexico ဧါ, ကဟဲဝဲဒၣ်လၢ Canada သ့ၣ် 25 မျးကယၤအါယၤသံ, ဒ်သိးပတဲန့ၣ်မ့ၢ်နီၤ, အဝဲဒၣ်အဒိ ဟ့ၣ်တၢ်ဒိလီၤတကိးဆံၣ်သၣ် မ့မ့ၢ်တဃာ်တပီၢ်န့ၣ် ခဲခဲန့ၣ် ကကဲထီၣ်တပီၢ်ဒီး 25 ဘး, ပှၤလၢအပှ့ၤတၢ်က့ၤပာ်လီၤဆါလၢစတိပူၤရၢနာ်က့န့ၣ် အဝဲ အတဆါန့ၢ်နၤလၢညါဒ်သိးလၢအဒိ မ့မ့ၢ်တဖီ 30 စဲး တဖီ 2 ဘးန့ၣ် တန့ၢ်လၢၤဘၣ်, ဘၣ်ဟ့ၣ်အါထီၣ် 25 ဘးန့ၣ် ကပှ့ၤထီၣ်ထီၣ်လီၤ. အဝဲန့ၣ်န့ၣ် လၢ consequence လၢကပိာ်ထွဲထီၣ်ခံလၢ ပဒိၣ်ပပှၢ်မ့ၢ်ထၢအါထီၣ်ဝဲဒၣ်ထဲတၢ်ချၢန့ၣ် consequence လၢကပိာ်ထီၣ်ခံန့ၣ် မ့ၢ်ဒၣ်ဝဲဒၣ်ကဲန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢတၢ်ဖိတၢ်လံၤလၢအတဟဲလၢကီၢ်ချၢဘၣ်ဒီး တဘၣ်ဒိဘၣ်, အပှ့ၤဒုးကအိၣ်ဒံးလၢလီၤ ဘၣ်သ့ၣ်အပှ့ၤကလီၤပၠးဒံး မ့ၢ်ဧါ, လၢအမ့ၢ်ဟဲဝဲဒၣ်လၢပှၤထံကီၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ထဲဒိၣ်ထီၣ်န့ၣ် လီၤတံၢ်လံ, အဝဲဒၣ်ကဒိၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ်ဟီဒ်လၢ ပှၤလၢ ပကတဲလၢပှၤလၢ expert လၢအနၢ်ပၢၢ်ဝဲဒၣ်ဘၣ်ဃးလၢ တၢ်ခိတၢ်သွဲလၢတၢ်ပနံာ်တၢ်ကါနုၢ်မတၤသ့ၣ်တဖၣ်န့ၣ် တဲဝဲဒၣ်ကကန့ၣ်မ့ၢ်နီၤ လၢပတဲဘၣ်န့ၣ်လီၤပသး, အဝဲန့ၣ်လၢ တခါ တၢ်ဒုးတၢ်ယၤလၢစံးဘှါယ့တခီပၤန့ၣ်လီၤ. ဒီးမဟါကအုန့ၣ် ပတနၢ်ဟူဘၣ်ဒံးဝဲဒၣ်လၢဘၣ်ဃးလၢ tax လၢထံကီၢ်လၢယူရိၣ်သ့ၣ်တဖၣ်န့ၣ်ဘၣ်. ဘၣ်ဆၣ်သနာ်က့ဒီး တနံၤန့ၣ် ဖျါသးတစဲးဖိ ဟဲဖျါဝဲဒၣ်တစဲးဖိလၢဖဲလၢပှၤသံကွၢ်ဝဲဒၣ် Trump မ့ၢ်နီၤ အဝဲတဲဝဲဒၣ်လၢ အိၣ်ဒံးနီၤ ဘၣ်မနုၤဃိလဲၣ် ခဲခဲန့ၣ် အပှၤကဘၣ်စးထီၣ်မၤဝဲဒၣ်စရီစဖီမ့ၢ်ဧါ, ဆဲးကွၢ်က့ၤဝဲဒၣ်ထံကီၢ်ဖဲလဲၣ်တဘ့ၣ်လဲၣ် ဖဲလဲၣ်တဘ့ၣ်လဲၣ် လၢကဘၣ်မၤအါထီၣ်ထဲ ကဘၣ်မနုၤမ့ၢ်အမၤစှၤလၢတအိၣ်ဘၣ်. ဒီးဆဲးကွၢ်ဝဲဒၣ်အဖၢမုၢ်လီၤ ခဲန့ၣ် ကဟဲပိာ်ထွဲထီၣ်ခံန့ၣ် ဒီဒူၣ်ဒီထၢဒံး ကၠီၣ်တဲၣ်နာ်က့ပၢ် ကၠီၣ်တဲၣ်နာ်က့န့ၣ် အိၣ်ဝဲဒၣ်လၢ radar ဖီခိၣ်လီၤ. Radar လၢတရံးအသးပူၤန့ၣ် ကၠီၣ်တဲၣ်အိၣ်ဝဲဒၣ်နီၣ်ဂံၢ် 12 ဒီး အဝဲဒၣ်အမဲရကၤကထၢအစရီစ့ၢ်ကီးလီၤ. ဒီးအဝဲ ယူရိၣ်ထံကီၢ်တနီၤနီၤနာ်က့န့ၣ် အမဲရကၤကထၢအါထီၣ်ဝဲဒၣ် tax န့ၣ်လီၤ. မ့ၢ်အဃိန့ၣ်ဒီး မ့ၢ်တဟ့ၣ်ဘၣ်န့ၣ် ကဘၣ်ပှ့ၤစၢၤဝဲဒၣ်ဘၣ်မနုၤဃိလဲၣ် Donald Trump ကခူၣ်သိယါဒ်သိးပတဲခဲခဲနီၤ ကခူၣ်သိကဆါသိ တၢ်ဟီၣ်လၢတၢ်ထူးတၢ်တီၤကထုးထီၣ်ကမၤလီၤ. ဘၣ်မနုၤလဲၣ် အဝဲန့ၣ်ထုးဟးထီၣ်ကွံာ်အသးလၢ Paris တၢ်အၢၣ်လီၤလံ. ထုးဟးထီၣ် Paris တၢ်အၢၣ်လီၤလံ အဝဲတမၤဘၣ်ဃးလၢ Greenland, Green ဒ်လၢ environment ကျါ အဝဲတစိတ်ဝင်စားဘၣ်. အဃိသတးန့ၣ် နကွၢ်စ့ၢ်ကီးအကီၢ်န့ၣ်န့ၣ် အဝဲ ခဲခဲအံၤန့ၣ် တၢ်ဂိၢ်တကွၢ်ကျဲဘၣ်န့ၣ် ပှၤဟ့ၣ်လီၤ ဒ်လဲၣ် weather ဟ့ၣ်ဝဲဒၣ် alert တၢ်ပလီၢ်န့ၣ်လၢ ကလံၤမုၢ်ကဟဲ ကဟဲပၠးဒၣ်ယံၤကဲကလံၤမုၢ် နၢ်ဟူဘၣ်ဘၣ်အိၣ်မျိုးမျိုးနီၤ. ဒီးလၢ Florida န့ၣ် snow တလီၤကြီကြီဘၣ် snow လီၤကဲခဲခဲအံၤ ဒီးလၢတၢ်လီၢ်လၢအဘူးဝဲဒၣ်လၢ Mexico ပီၣ်လဲၣ်က့ၢ်ကျိၤဖဲန့ၣ်နာ်က့န့ၣ် snow တလီၤကြီကြီဘၣ် ခဲခဲန့ၣ် snow လီၤလံ ပှၤလၢတထံၣ်ဘၣ် snow ညီလၢထံၣ်ဘၣ် snow ဂဲၤလိာ်ကွဲ snow မုာ်ရၣ် ဘၣ်ဆၣ်သနာ်က့ Trump တၢ်သ့ၣ်တဖၣ်န့ၣ် Trump န့ၣ် အဝဲတနာ်ဝဲဒၣ်ကဲန့ၣ်ဘၣ်မ့ၢ်နီၤ. အဃိလၢကိးမုၢ်နံၤန့ၣ် နထံၣ်လီၤဒီးတဲဝဲဒၣ် အဝဲဒၣ်မတၤလဲၣ် မူခိၣ်စူၤဧါ မ့ၢ်ထံဒိၣ်ဧါ ပှၢ်အူဧါနီၤ, တမ့ၢ်တၢ်လၢအလီၤဆီဘၣ်. ခဲခဲန့ၣ် ပတၢ်ရ့ဒိၣ်န့ၣ်လၢအကိးဝဲဒၣ် Golden Age မ့ၢ်နီၤ, လၢအစူၤဝဲန့ၣ် ကမၤဝဲဒၣ်လၢအမဲရကၤန့ၣ် စ့ထၢၣ်ကဖိတခါလီၤ. အဝဲသ့ၣ်ညါလၢစ့ထၢၣ်ကဖိလီၤ. နမ့ၢ်ခူၣ်သိလံဘျီဒုန့ၣ် တၢ်ဟဲနုာ် နထံကီၢ်တၢ်ဟဲနုာ်ကအိၣ်, ပှၤထံဖိကီၢ်ဖိန့ၣ် ကန့ၢ်မၤဘၣ်တၢ်တၢ်ကယၢၤ, ဘၣ်ဆၣ်သနာ်က့ ပှၤလၢအဂဲၤလိာ်ဝဲဒၣ်လၢ Paris တၢ်အၢၣ်လီၤ တၢ်ကွၢ်ထွဲဝဲဒၣ် တၢ်မၤလီၤစှၤဝဲဒၣ် တၢ်မၤလီၤစှၤဝဲဒၣ် အဝဲဒၣ်တၢ်ပလုၢ်ဘၣ်သီသ့ၣ်တဖၣ်လၢဟးထီၣ်လၢဟီၣ်ခိၣ်ချၢလဲၤမၤဘၣ်ဒိဝဲဒၣ် weather မနုၤမတၤသ့ၣ်တဖၣ်န့ၣ်ဟီဒုဒီး တၢ်အၢၣ်လီၤသ့ၣ်တဖၣ်န့ၣ်ဟီဒုဒီး အဝဲ Trump ဟီဒုတစ့ၢ်မုာ်သးဘၣ်. ဘၣ်ဆၣ်သနာ်က့ ထံကီၢ်လၢ member လၢအမၤတံၢ်တရၢန့ၣ် မၤဒံးဝဲဒၣ်လီၤ ဆဲးလဲၤဝဲဒၣ်လီၤ. ဒီးခဲခဲန့ၣ် တရူးန့ၣ်ထီၣ်ဝဲဒၣ်လၢနီၣ်ဂံၢ်တၢလံ တမူတကိးသ့ၣ် ဘၣ်မနုၤအဃိလဲၣ် တရူးန့ၣ် လၢတဘျီခါန့ၣ် ခူၣ်လၢၢ်ခူၣ်လ့ ခူၣ်လၢၢ်သွဲၣ်လါမါ ပျဲထီၣ်ဝဲဒၣ်ကလံၤဘၣ်အၢဘၣ်သီ, ဒီးစးထီၣ်လၢပှၤမၤဝဲဒၣ် Paris တၢ်အၢၣ်လီၤန့ၣ် တရူးန့ၣ် ဂုာ်ကျဲးစၢးဝဲဒၣ်ပှၢ်ခဲခဲန့ၣ် အကီၢ်န့ၣ် အဝဲကိးဝဲဒၣ်လၢ Greenland မ့ၢ်နီၤ, တမ့ၢ် Greenland ဘၣ် အကဲဝဲဒၣ်ထံကီၢ်လၢအလါဟ့ ထံကီၢ်လၢအကတီၤသ့ၣ်ကတီၤပှၢ်ကတီၤဝဲဒၣ်ဟီၣ်ခိၣ်မ့ၢ်နီၤ, ဒီးအဝဲထီၣ်ဝဲဒၣ်လၢတၢ်မဲာ်ညါဒီးခဲခဲလၢ အမဲရကၤထုးဝဲသးဖီခိၣ်န့ၣ် တရူးန့ၣ် ကအိၣ်ဝဲဒၣ်လၢ number one ကဒီးလၢတၢ်ဂ့ၢ်တခါအံၤန့ၣ်လီၤ. ဒီးအဝဲန့ၣ်န့ၣ် ဘၣ်မနုၤအဃိလဲၣ် Trump န့ၣ် တဆိကမိၣ်ဝဲဒၣ်တၢ်ဝဲန့ၣ် ဘၣ်ဃးဝဲဒၣ်လၢ ထံရူၢ်ကီၢ်သဲးဘၣ်နီၤ, အဝဲန့ၣ် စံးဘှါယ့တခါလီၤ လၢအဂီၢ်န့ၣ် မ့ၢ်ဝဲဒၣ်နီၣ်ဂံၢ်နီၣ်ဒွးန့ၣ် စ့နီၣ်ဂံၢ်နီၣ်ဒွးန့ၣ် မ့ၢ်တၢ်လၢအရ့ဒိၣ်လီၤ လၢကမၤဝဲဒၣ် ကိးဝဲဒၣ်ခဲခဲလၢ Golden Age မ့ၢ်နီၤ, generation လၢထူ ကလၢပှဲၤဒီးတၢ်ထူးတၢ်တီၤ ကကဲဒိၣ်ထီၣ်ကကဲပှၢ်ထီၣ်အဂီၢ်န့ၣ်လီၤ. လၢပှၤ generation လၢကဟဲလၢအစူၤ ခဲကခဲကခဲကန့ၣ် အဝဲဒၣ်ကမၤသးကဲလၢအီၤဒ်န့ၣ် တအိၣ်ဘၣ်. ခဲခဲန့ၣ် အဝဲန့ၣ်လၢ Golden Age လၢအစူၤဒၣ်ဝဲအံၤ ဖဲလၢအပၢတၢ်အထၢမ့ၢ်ဂ့ၤ ဘၣ်သ့ၣ်အပၢတၢ်ထၢခံထၢဒီး အမဲရကၤဒီး ပလဲၤ ကကဲဒိၣ်ထီၣ်ကထူးတီၤထီၣ် ကအိၣ်ကယၢၤထီၣ်ဖးဒိၣ်ညါ, ဘၣ်ဆၣ်န့ၣ် လၢဆူမဲာ်ညါဆူမဲာ်ညါလၢ အဝဲဒၣ်ပကတဲလဲၣ်လၢအထုးဝဲဒၣ် policy သ့ၣ်တဖၣ်တနီၤန့ၣ် consequence ကပိာ်ထီၣ်ခံဝဲဒၣ်အိၣ်, ဘၣ်မနုၤလဲၣ်တၢ် ပကိးအံၤလၢ climate change သ့ၣ်တဖၣ်န့ၣ် တၢ်ကတီၤဝၣ် တၢ်ကတီၤသံၣ် တၢ်ကတီၤဟီၣ်ခိၣ်သ့ၣ်တဖၣ်န့ၣ် မ့ၢ်တၢ်ဝဲဒၣ်အရ့ဒိၣ်မးလၢ ပဖိပလံၤလၢ next generation generation မ့ၢ်တကတီၤဘၣ်ဒီးကနးထီၣ် ဘၣ်မနုၤလဲၣ် မ့ၢ်မူခိၣ်စူၤကိးမုၢ်နံၣ်လီၤ အဝဲဒၣ်ထံဒိၣ်ကိးမုၢ်နံၣ်လီၤ ပှၢ်အူအီၣ်ကလံၤမုၢ်လီၤကိးမုၢ်နံၣ်လီၤ ဘၣ်ဆၣ်န့ၣ် ပမ့ၢ်က့ၤပာ်သူၣ်ပာ်သးက့ၤန့ၣ် တမူတကိးသ့ၣ် တနံၣ်နံၣ်န့ၣ်အနးထီၣ် တနံၣ်နံၣ်န့ၣ်အနးထီၣ် အဃိန့ၣ်ဒီး က့ၤကွၢ်ကဒါက့ၤနီၤ အဝဲန့ၣ် ဘၣ်ဆၣ်သနာ်က့ Trump န့ၣ် အဝဲတနာ်ဝဲဒၣ်လၢတၢ်ဂ့ၢ်သ့ၣ်တဖၣ်န့ၣ်ဘၣ်မ့ၢ်နီၤ. အဃိဒီးတၢ်အိၣ်ဝဲဒၣ်ဒီဒူၣ်ထၢထၢလၢ Trump ကမၤဝဲဒၣ်ဒီး ခဲခဲစံးဘှါယ့န့ၣ် ပကကွၢ်နီၤ စးထီၣ်ဝဲဒၣ်လံ ဒီးအဝဲဒၣ်လါ February တသီဘၣ်ဒီးကစးထီၣ် ဟံးဝဲဒၣ်တၢ်ခိတၢ်သွဲ ဒီးထဲန့ၣ်ထဲန့ၣ်ဒီး ပကကွၢ်စးကွၢ် ဒီးလၢကမၤဒီးအသးကဲလဲၣ် တဆီတဆီန့ၣ်လီၤ. လၢတဟါညါအံၤ ပတဲဘၣ်န့ၣ်လီၤသးတၢ်ဂ့ၢ်တဘိအံၤ လၢအမ့ၢ်ဝဲဒၣ်ဘၣ်ဃးဒီး tariffs လၢကီၢ်တဘ့ၣ်တဘ့ၣ်နီၤ တၢ်ခိတၢ်သွဲလၢတၢ်ချၢဟဲဝဲနုာ် ကီၢ်ခံဘ့ၣ်သၢဘ့ၣ် ဒီးအဝဲဒၣ်အံၣ်စရ့လးတၢ်ဒုးတၢ်ယၤတၢ်ပိာ်ထွဲတစဲးတမှဲးလၢတဟါညါအံၤ တၢ်ဘျုးဒိၣ်မးလီၤ ပှၤကိးဂၤဒဲး အိၣ်ဒၣ်လၢပဟဲဟ့ၣ်နီၤဟ့ၣ်ခီလိာ်သးလၢတၢ်ကစီၣ်တနံၤတနံၤ ပာ်ဖျါန့ၢ်ဝဲဒၣ်န့ၣ်လီၤနီၤ. မ့ၢ်အဂ့ၤတဲလဲၣ်တဂ့ၤတဲလဲၣ်ဟီဒုဒီး ကစၢ်ဆိကမိၣ်ပဲာ်ထံနီၤဖးက့ၤအီၤ လၢတဂၤကစၢ်တၢ်ကူတၢ်ဆးဒၣ်ဝဲ ဝဲဒၣ်အိၣ်ဒၣ်လၢပဟဲဆ့ၣ်နီၤ ဟ့ၣ်နီၤဟ့ၣ်ခီလိာ်သးတၢ်ကစီၣ်တဲဝဲဒၣ်ကဲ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 မ့ၢ်နီၤ. အဃိန့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် တၢ်ဘျုးဒိၣ်မးနီၤ ထံၣ်လိာ်ကဒီးသးလၢကအုတၢ်ကစီၣ်အသီတဘိန့ၣ်လီၤ. တၢ်ဘျုး